ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် comment လီၤဝဲဒၣ်လၢ ဒိကနၣ်ဝဲဒၣ် တၢ်နါအတံဘၣ်သးအတၢ်တဲသ့ၣ်တဖၣ်မုာ်ဒံးအဃိသတးဒီး တနံၤညါအံၤ ယဃုထၢထီၣ်ကဒီးဝဲဒၣ် တၢ်တဲဘၣ်ဃးဒီး တၢ်နါအတံဘၣ်သးအဂ့ၢ်သ့ၣ်တဖၣ်န့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် နသု ready လံဧါ. ယဆိကမိၣ်လၢနသု ready လံ. အဃိသတးဒီး ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် တၢ်နါအတံဘၣ်သးဒီး တဲပြဲၢ်မုၣ်သ့ၣ်တဖၣ်လၢစံာ်ပျီပူၤ. ပသဝီစံာ်ပျီပူၤဒုး လိၣ်နတဲလၢၤဝဲလဲၣ်နီၤ. ပသဝီန့ၣ် စံာ်လဲၢ်ဧါတလဲၢ်ဧါန့ၣ်ယါ, နဘၣ်ကွၢ်ညါတလၢမဲာ်တလၢနါမးလီၤ. ဖးလဲၢ်ကီၢ်ကွၢ်မးလီၤ. မ့ၢ်ဘၣ်အခါလၢပှၤသူၣ်ဘုအဆၢကတီၢ်ဒုး နကွၢ်ညါန့ၣ်နီၤ စံာ်ပျီပူၤန့ၣ် အိၣ်ဝဲဒၣ်လါဟ့ဒီးဘုထူၣ်သ့ၣ်တဖၣ်ယါဒီး, မ့ၢ်ဘၣ်ခါလၢဘုမံဒီးဘုသၣ်ဘၣ်ဒီးဘၣ်ကိးအဆၢကတီၢ်န့ၣ် နကွၢ်ဒီး စံာ်န့ၣ်ယါနီၤ အိၣ်ဝဲဒၣ်ဘီကံတဘၢထူ ထူအကျိာ်ယါဒီးနီၤ. လၢစံာ်ပျီဖးလဲၢ်ဖးကွၢ်အခၢၣ်သးအံၤန့ၣ်နီၤ အိၣ်ဝဲဒၣ်ဒီးဖါတံၢ်ဘီရံၣ် အသ့ၣ်ထူၣ်ဝၣ်ထူၣ်နီၤ အတၢ်မုၢ်တၢ်ဘိအထူၣ်သ့ၣ် သ့ၣ်ထူၣ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ကဟုကညီၢ်ဝဲဒၣ်ဒိၣ်မးန့ၣ်လီၤ. မ့မ့ၢ်လၢတၢ်ယီၤထီၣ်သီသ့ၣ်လၣ်အူသ့ၣ်တဖၣ်လီၤအဆၢကတီၢ်ဒုး ပကဘၣ်တဲလၢ တၢ်ဃ့ထီဃ့ထးယါဒီးနီၤ. မ့မ့ၢ်ဆၢကတီၢ်လၢအဃၣ်ဃၢၤနီၤ အဒိ ပကတဲလၢတၢ်စူၤခါမ့ၢ်ဂ့ၤ တၢ်ဂၢၢ်ခါမ့ၢ်ဂ့ၤန့ၣ် မၤသး သ့ၣ်ထူၣ်ဝၣ်ထူၣ်သ့ၣ်မုၢ်ဝၣ်ဘိသ့ၣ်တဖၣ်န့ၣ်နီၤ ဖျါဝဲဒၣ်လါဟ့ဒီး နကွၢ်အီၤဒီးဘၣ်နမဲာ်ချံခုၣ်ဒိၣ်မးနီၤ. တၢ်လၢအတံဘၣ်ကံဘီန့ၣ်နီၤ တမျးသ့ၣ်တဖၣ်မၤသံကွံာ်အီၤလံ. ဆၢကတီၢ်ခါအံၤဒုး ဘၣ်လၢတၢ်စူၤလီၤယါဒီးနီၤ. တၢ်စူၤလီၤလံဒုး ပဝဲဒၣ်နာ်က့ၤသ့ၣ် ပကဘၣ်စးထီၣ်သူၣ်လီၤဘုလီၤ. လၢပဝဲဒၣ်ပသဝီလၢအညါဒ်သၣ် တၢ်လီၢ်တၢ်ကျဲလၢအံၤတကပၤဟီဒုန့ၣ်နီၤ ခီဖျိလၢမူခိၣ်သ့ၣ်တဖၣ်န့ၣ် စူၤစှၤမးနီၤ မူခိၣ်စူၤထံသ့ၣ်တဖၣ်န့ၣ် စှၤဒိၣ်မးအဃိသတးဒီး တၢ်စူၤမ့ၢ်ဒိၣ်ဒီး တၢ်စူၤမ့ၢ်မၢထီၣ်မးဒီး ပဝဲဒၣ်န့ၣ်နီၤ ပစးထီၣ်သူၣ်လီၤဘုဘူၣ်န့ၣ်လီၤ. မ့မ့ၢ်ဖဲတၢ်စူၤလီၤသီ တၢ်စူၤဘၣ်ဂီၢ်ထီၣ် တစဲးတမှဲးအဆၢကတီၢ်ဒုး ပသူၣ်လီၤပာ်ဝဲဒၣ်ဘုဖိယါဒီးနီၤ. တုၤလၢတၢ်စူၤလီၤမ့ၢ်ဒိၣ်ထီၣ်မ့ၢ်ဘၣ်ဂီၢ်ထီၣ်မုာ်မုာ်နီၢ်နီၢ်မးဒီး ပစးထီၣ်ထဲးက့ၤဘုဖိသ့ၣ်တဖၣ်အံၤဘျီဒုန့ၣ်နီၤ ပသူၣ်လီၤက့ၤအီၤလၢစံာ်ခီပူၤယါဒီး ယမ့ၢ်ဘၣ်တဲပၠးနသုခါအံၤဟီဒုန့ၣ် လၢယဒဲကပၤမးနီၤ လၢယစံာ်ဒဲကပၤန့ၣ် ပသူၣ်လီၤဃာ်ဝဲဒၣ်ဘုဖိသ့ၣ်တဖၣ်န့ၣ် ဒိၣ်ထီၣ်ဖးဒိၣ်ညါလံ. နီၢ်တနွံဒီးဘျီဒုန့ၣ်နီၤ ဘုဖိသ့ၣ်တဖၣ်အံၤ ပထဲးကွံာ်အီၤ ပထဲးကွံာ်အီၤမ့ၢ်ဝံၤဘျီဒုန့ၣ်နီၤ ပစးထီၣ်သူၣ်လီၤကဒါအံၤလၢစံာ်ခီပူၤန့ၣ်လံယါဒီး နမ့ၢ်သူၣ်လီၤဘုမၠးဖိဝံၤဘျီ နထဲးက့ၤဘုမၠးဖိ ဘျီဒုန့ၣ်နီၤ နသူၣ်လီၤက့ၤလၢစံာ်ခီပူၤဒ်န့ၣ်ဟီဒုန့ၣ်နီၤ ဘုချံသ့ၣ်တဖၣ် ဘုသၣ်သ့ၣ်တဖၣ်ဟးထီၣ်န့ၢ်ဘၣ်ဃုဘ့ၣ်ဃုသးသ့ၣ်အါကတၢၢ်လီၤယါဒီးနီၤ. ပှၤသူၣ်ဒံးလၢအဃၣ်ဃၢၤတမံၤဒံးဟီဒုန့ၣ်နီၤ တမ့ၢ်လၢပှၤသူၣ်လီၤဘုမၠးဖိဘၣ်, ဒီးဖှံဝဲဒၣ်ဘုတထံၣ်ဃီလၢစံာ်ခီပူၤလီၤယါဒီးနီၤ. ခီပညီန့ၣ်နီၤ စံာ်လၢပှၤထဲးပာ်ဝံၤ ဘျီဒုန့ၣ်နီၤ ဘုချံလၢပှၤပာ်ဃာ်ဝဲဒၣ်အမျိုးမးနီၤ ဘုချံသ့ၣ်တဖၣ်န့ၣ် ဖှံလီၤဝဲဒၣ်လၢစံာ်ခီပူၤတထံၣ်ဃီလီၤ. ခီပညီန့ၣ် တမ့ၢ်ဒ်သိးဒီးသူၣ်လီၤဖှံလီၤဘုမၠးဖိ ဝံၤမးသူၣ်လီၤလၢစံာ်ပူၤဒ်န့ၣ်တမ့ၢ်ဘၣ်နီၤ. ခီပညီန့ၣ်နီၤ ဖှံလီၤဘုချံတထံၣ်ဃီလၢစံာ်ခီပူၤတထံၣ်ဃီန့ၣ်လီၤနီၤ. ပှၤဖှံလီၤဘုလၢစံာ်ခီပူၤတထံၣ်ဃီ direct ယကါအံၤန့ၣ်နီၤ လိၣ်ဒံးလၢပှၤဖှံဘုတဂၤန့ၣ် အဖှံတၢ်ကဘၣ်သ့က့ၤနီၤ. ပှၤလၢအဖှံဘုနီၤ အဖှံလီၤဘုသ့ၣ်တဖၣ်အံၤမ့ၢ်တသ့ဘၣ်န့ၣ်နီၤ တုၤလၢအဘုသ့ၣ်တဖၣ်မ့ၢ်ဟဲထီၣ်န့ၣ်နီၤ ထီၣ်ဝဲဒၣ်လၢန့ၣ်တီၢ်လၢအံၤဘူနီၤ လၢန့ၣ်တကွဲးလၢအံၤတကွဲး အခီပညီန့ၣ် ကွံလ့ပာ်ကါသးယါဒီးနီၤ. ဘၣ်ဆၣ်သနာ်က့ ပမ့ၢ်ဘၣ်တဲန့ၣ်မးနီၤ ဒ်လဲၣ်ဒ်လဲၣ်ဂ့ၤန့ၣ် ပှၤလၢအသူၣ်လီၤဘုလၢအဖှံလီၤဘုလၢ စံာ် စ့ခီပူၤတထံၣ်ဃီဟီဒုန့ၣ်နီၤ အန့ၢ်ဘုတဂ့ၤဘၣ်နီၤ အဘုဟးထီၣ်တဂ့ၤဘၣ်. မ့မ့ၢ်လၢပှၤထဲဘုမၠးဒီး က့ၤသူၣ်လီၤက့ၤတဆီဟီဒုန့ၣ်နီၤ န့ၢ်ဘုဂ့ၤဒီးဘုသၣ်ဂ့ၤဘုဟးထီၣ်ဂ့ၤကတၢၢ်လီၤ. မ့မ့ၢ်လၢပှၤလၢအဖှံလီၤသူၣ်ဝဲဒၣ်လၢစ့ခီပူၤတထံၣ်ဃီသ့ၣ်တဖၣ်န့ၣ်နီၤ မ့ၢ်ဘၣ်လၢမူခိၣ်စူၤလီၤ ထံဒိၣ်ထီၣ်မ့ၢ်ဂ့ၤနီၤ ဖဲလၢဘုသ့ၣ်တဖၣ်သံအဆၢကတီၢ်န့ၣ်နီၤ ပှၤလၢအဖှံလီၤဒၣ်တထံၣ်ဃီဒီး သူၣ်လၢဖှံလီၤတထံၣ်ဃီသ့ၣ်တဖၣ်န့ၣ်နီၤ အဘုထူၣ်သ့ၣ်တဖၣ်န့ၣ် လီၤထွံဃုာ်ဝဲဒၣ်ဒီးထံသ့ၣ်တဖၣ်သ့ဝဲဒၣ်န့ၣ်လီၤနီၤ. တၢ်မ့ၢ်သးပှၤလၢအသူၣ်လီၤဘုလၢစ့ခီပူၤ ဖှံလီၤဘုတထံၣ်ဃီသ့ၣ်တဖၣ်ဟီဒုန့ၣ်နီၤ အဘၣ်ငါဒၣ်အဘူးလဲသ့ၣ်တဖၣ်န့ၣ်နီၤ တလၢာ်န့ၢ်အီၤဘၣ်ယၤဒီး ခီပညီန့ၣ် အတၢ်ဘီၣ်ကၢ်လီၤန့ၢ်အီၤလၢ ကဘၣ်ငါဒၣ်စုလဲသ့ၣ်တဖၣ်ယၤဒီးနီၤ. မ့မ့ၢ်ဒ်သိးပဝဲဒၣ်ဟီဒုန့ၣ်နီၤ ပဖှံလီၤဘုမၠးဖိ မ့ၢ်ဝံၤဘျီဒုန့ၣ် ဘၣ်အိၣ်ခိးလၢဘုမၠးဖိဒိၣ်ထီၣ်မး ပဘၣ်ထဲးက့ၤဘုမၠးဖိ ဝံၤဘျီပဘၣ်သူၣ်လီၤက့ၤတဆီန့ၣ်ဒု ပဘၣ်ငါပၠးဒီးပှၤဟဲသူၣ်လီၤန့ၢ်ပှၤဘု ဘၣ်ငါပၠးဒီးပှၤဟဲထဲးန့ၢ်ပှၤဘုမၠးဖိသ့ၣ်ယၤဒီးနီၤ. အဃိသတးန့ၣ် ပသူၣ်အီၤစနံးဒ်သိးဒီးပသူၣ်အံၤဒု ခီပညီန့ၣ် ပဘၣ်ငါတၢ်ဒု ပစ့လၢာ်အါဝဲတစဲး အယ့နံၤဒု ဘၣ်ထုးထီၣ်အါဝဲတစဲးဖိယၤဒီးနီၤ. တၢ်မ့ၢ်သးယနၢ်ဟူလၢပှၤသူၣ်ဝဲဒၣ်ဘုန့ၣ် အနံၤအိၣ်မျိုးမျိုးယၤဒီးနီၤ ပှၤသူၣ်ဝဲဒၣ်တဂၤတမံၤတဂၤတမျိုး အဝဲန့ၣ်ဒိးသန့ၤထီၣ်သးလၢတဂၤလၢတၢ်လီၢ်တၢ်ကျဲအဖီခိၣ်ယၤဒီးနီၤ. ပမ့ၢ်ဘၣ်တဲလၢအတံၤဘၣ်သးဟီဒုန့ၣ်နီၤ အဝဲ ပှၤပာ်အီၤလၢသဝီပူၤန့ၣ် လၢတၢ်နါမ့ၢ်နီၤ စိမ့ၢ်နီၤ တံၤဘၣ်သးယၤဒီး ဘၣ်ဆၣ်သနာ်က့အစ့ဒု အဝဲမ့ၢ်ကသူၣ်လီၤဘုလီၤန့ၣ်နီၤ ပှၤလၢသဝီပူၤသ့ၣ်တဖၣ်န့ၣ် နၤအဲၣ်ဒိးဟဲတူၢ်ငါ ယၤအဲၣ်ဒိးဟဲမၤလဲယၤဒီးနီၤ အဲၣ်ဒိးဟဲတူၢ်ငါသးလၢအတံၤဘၣ်သးအစ့န့ၣ်လီၤနီၤ. ဘၣ်မနုၤဃိလဲၣ်နီၤ ပှၤသဝီဖိသ့ၣ်တဖၣ်န့ၣ် အဲၣ်ဒိးဟဲတူၢ်ငါလၢအတံၤဘၣ်သးအစ့ပူၤ အဲၣ်ဒိးဟဲသူၣ်န့ၢ်အတံၤဘၣ်သးစ့လဲၣ်န့ၣ်နီၤ တၢ်လၢတၢ်နါအတံၤဘၣ်သးန့ၣ် အဝဲမ့ၢ်ငါပှၤကညီန့ၣ်နီၤ ဟ့ၣ်ဝဲဒၣ် ခီပညီန့ၣ် အကြၢးကီၢ်လိာ်သးဒီးအလုၢ်အပှ့ၤယၤဒီးနီၤ. ခီပညီန့ၣ် မ့မ့ၢ်ဆၢကတီၢ်ခဲအံၤ ပှၤသူၣ်ဘုမ့မ့ၢ်တနံၤခံပီၢ်ဧါ တနံၤတပီၢ် 50 ဧါ မ့မ့ၢ်အတံၤဘၣ်သးန့ၣ် ပကတဲလၢဟ့ၣ်ဝဲဒၣ်လၢခံပီၢ် 50 ဟ့ၣ်အါမ့ၢ်ပှၤဒံး အဃိသတးန့ၣ်န့ၣ် အတံၤဘၣ်သးစ့န့ၣ် အမ့ၢ်ကသူၣ်ဘုလီၤန့ၣ် ပှၤဘၣ်သးဟဲတူၢ်ငါသး အိၣ်ဝဲဒၣ်အါမးန့ၣ်လီၤယၤဒီးနီၤ. လၢအပူၤကွံာ်လၢညါခါဒု ပှၤလၢအဟဲတူၢ်ငါဟဲသူၣ်န့ၢ် အတံၤဘၣ်သးဘုသ့ၣ်တဖၣ်န့ၣ်နီၤ အတံၤဘၣ်သးန့ၣ် ဖီဒုးအီၣ်ဒုးအီယၤဒီးနီၤ. ဘၣ်ဆၣ်သနာ်က့ ပှၤသဝီဖိတနီၤနီၤဟီဒုန့ၣ် အတံၤဘၣ်သးန့ၣ် ခီဖျိလၢအကဲတၢ်နါ အကဲဝဲဒၣ်စိအဃိသတးဒီးနီၤ ဘၣ်ယိၣ်လၢတၢ်အီၣ်တၢ်အီအကျါန့ၣ် အဝဲကမၤဒီးတၢ်ကူၣ်ဘၣ်ကူၣ်သ့ဘျီဒုဒီး ပှၤအီၣ်အတၢ်တဘူၣ်ဘၣ်ယၤဒီး အဃိသတးန့ၣ် လၢခံဘျီဒုဒီး အတံၤဘၣ်သးငါ ငါဘၣ်ဆၣ်သနာ်က့ တဖီဒုးအီၣ်ဒုးအီဝဲဒၣ်မ့ၤဖိထံဖိလၢၤဘၣ်ယၤဒီးနီၤ ထုးထီၣ်ဟ့ၣ်ဝဲဒၣ်စ့ မ့မ့ၢ်လၢပူၤကွံာ်ခံပီၢ် 50 ဒီး ခီဖျိလၢ တဖီဒုးအီၣ်ဒုးအီမ့ၤဘၣ်အဃိသတးဒီး ဟ့ၣ်ဝဲဒၣ်သၢပီၢ်ယၤဒီးနီၤ ပာ်လီၤအဒိဒ်န့ၣ် အတံၤဘၣ်သးန့ၣ် ဟ့ၣ်ပိၢ်ဟ့ၣ်မိၢ်ဝဲဒၣ် ပှၤလၢဟဲတူၢ်ငါလၢအစ့ပူၤသ့ၣ်တဖၣ်အံၤန့ၣ်လီၤနီၤ. တနံၣ်ညါအံၤ တစူၤညါအံၤဒု အတံၤဘၣ်သးတဂၤ စးထီၣ်သူၣ်လီၤဝဲဒၣ်အဘုလံနၤဧၢနီၤ. တၢ်လၢအတံၤဘၣ်သးအစ့မ့ၢ်နီၤ တၢ်နါအတံၤဘၣ်သးအစ့ယၤ နကွၢ်တလၢမဲာ် အိၣ်တစှၤအံၤကးဘၣ်နီၤ ဖးလဲၢ်ကီၢ်ကွၢ်မးလီၤ. ပှၤတနီၤနီၤဒု ဆိကမိၣ်ဝဲဒၣ် တၢ်လၢပှၤသူၣ်ဘုန့ၣ်နီၤ ကဘၣ်မ့ၢ်ပိာ်မုၣ်သူၣ်လီၤ. ဘၣ်ဆၣ်သနာ်က့လၢပသဝီအံၤဒု တမ့ၢ်ကန့ၣ်ဘၣ်နီၤ. ပှၤသူၣ်ဘုဒု ပိာ်မုၣ်မ့ၢ်ဂ့ၤနီၤ မုၢ်လံၤမုၢ်ပှၢ်မ့ၢ်ဂ့ၤ သူၣ်ဘီၣ်သးစၢ်မ့ၢ်ဂ့ၤ တကးဒံးဘၣ် ဖိသၣ်နာ်က့ၤသ့ၣ်န့ၣ်နီၤ နုာ်လီၤသူၣ်ဝဲဒၣ်ဘုန့ၣ်လီၤ. အတံၤဘၣ်သး အသူၣ်လီၤအဘုအံၤန့ၣ်နီၤ ခီဖျိလၢအငါပှၤကညီနၢၤအဃိသတးဒီး ယၤမးန့ၣ် ယတလိၣ်လဲၤမၤစၢၤအီၤထဲထဲန့ၣ်ညါဘၣ်. ခီဖျိလၢပသူၣ်လီၤဘုမၠးဖိ ဘုဖိစဲးခံတစဲးဖိအဃိသတးဒီးနီၤ ပတသူၣ်ဘၣ်ပဘုဒံးဘၣ်. ပတၢ်ဖံးတၢ်မၤတအိၣ်နီတမံၤက့ဘၣ် ပအိၣ်လၢဒဲပူၤ တၢ်ကၢၣ်ပသးဘျီဒုဒီး ပဟဲခီဃီၤဝဲဒၣ်လၢအတံၤဘၣ်သး တၢ်နါအတံၤဘၣ်သးအဒဲန့ၣ်နီၤ. မ့မ့ၢ်လၢတၢ်နါအတံၤဘၣ်သးဒဲတကပၤလၢအစ့တကပၤအံၤဒု နၤသူၣ်ဘုယၤသူၣ်ဘု နၤအံၣ်အုတၢ်သးဝံၣ် ယၤအံၣ်အုတၢ်သးဝံၣ် သီၣ်တထြုးကယၢ်ပာ်ယၤဒီးနီၤ လၢစ့ပူၤန့ၣ် မ့မ့ၢ်ပဝဲဒၣ်ဟီဒု ပဟဲဆ့ၣ်နီၤကွၢ်ဝဲဒၣ်ပှၤသူၣ်ဘုသ့ၣ်န့ၣ်ယၤဒီး တၢ်လၢပှၤသူၣ်ဘုနၤအံၤသ့ၣ် တမ့ၢ်တၢ်ညီက့ဘၣ်နီၤ. နသူၣ်ဘုန့ၣ် နစုကဘၣ်ချ့က့ၤ နဘၣ်စိလီၤနယီၢ်ဒ့န့ၣ်နီၤ. သ့တနံၤကျၢၤ သ့တနံၤကျၢၤဒု ယီၢ်ဒ့ဆါဝဲသ့. အါတက့ၢ်ဒု ပမ့ၢ်ဘၣ်တဲန့ၣ် ပိာ်မုၣ်လီၤယၤဒီးနီၤ ဟးလူၤသူၣ်ဘုန့ၣ် တၢ်မ့ၢ်သးယဘၣ်တဲပၠးနသုအိၣ်တခါက့နၤ, မ့ၢ်တုၤဃီၤလၢ ပှၤသူၣ်ဘုသူၣ်ဟုအဆၢကတီၢ်လံန့ၣ် ယနီၣ်ထီၣ်ဘၣ်က့ၤ မၤလၢအစ့တဘ့ၣ်န့ၣ် အဂ့ၢ်အကျိၤလီၤ. အတံၤဘၣ်သးန့ၣ်နီၤ ယဲၢ်ဝဲဒၣ်တဘျုးညဲးညဲးဒီး ထူဖှဲးဝဲဒၣ်တဘျုးထံထွံဒီး ကွၢ်ဃီၤတၢ်လၢယအိၣ်ဒီးတဲယၤလၢ တမ့ၢ်ဘၣ်, ပှၤခံဂၤတဂၤဧၢ, အလါကီၢ်ဧၢ, နတဲမီၣ်လၣ်န့ၣ် နအဲၣ်ဒိးတဲလၢ အူလၣ်န့ၣ်တမ့ၢ်ဧါ. ပှၤပိာ်မုၣ်သ့ၣ်တဖၣ်သူၣ်ဘုလၢအစ့ပူၤဘျီဒုန့ၣ် အသံတီၢ်ဖဲအစ့ပူၤတဂၤန့ၣ်တမ့ၢ်ဧါ နတဲန့ၣ်. မ့ၢ်ဝဲ တံၤဘၣ်သးဧၢ, လၢညါခါပှၤသံတီၢ်သ့ၣ်တဖၣ်န့ၣ် ဆၢကတီၢ်မ့ၢ်တုၤဃီၤလၢပှၤသူၣ်လီၤဘုလံန့ၣ် အဝဲသ့ၣ်နာ်က့ၤသ့ၣ်န့ၣ် ပှၤတဲဝဲဒၣ်လၢ အဝဲသ့ၣ်သူၣ်လီၤဘုက့ၤ တမ့ၢ်ဧါ. အီ, အလါကီၢ်ဧၢ, ပှၤခံဂၤတဂၤဧၢ, နဲ နဟးနၢ်ဟူတၢ်သ့ၣ်တဖၣ်န့ၣ် တၢ်ကြီတၢ်ကြးလဲၣ်. တၢ်ကဲထီၣ်သး တၢ်မၤတ့ၢ်သးသ့ၣ်တဖၣ်န့ၣ် မ့ၢ်နချုးန့ၢ်က့ၤဧါ. အၢဟဲ တၢ်နါတံၤဘၣ်သးဧၢ, ပဝဲဒၣ်ဒုးပတချုးန့ၢ်ဘၣ်မး. ဘၣ်ဆၣ်သနာ်က့ ပှၤလၢသဝီပူၤသ့ၣ်တဖၣ်န့ၣ် အတဲကန့ၣ်လီၤတမ့ၢ်ဧါဒီး. မ့ၢ်ကန့ၣ် အတံၤဘၣ်သးဧၢ, တၢ်ကဲထီၣ်သး တၢ်မၤတ့ၢ်သးသ့ၣ်တဖၣ် အဆၢကတီၢ်အစိၤဖဲန့ၣ်ခါန့ၣ် နချုးန့ၢ်တမ့ၢ်ဧါ. ချုးန့ၢ်ဝဲသု အလါကီၢ်ဧၢ, မ့မ့ၢ်လၢနၤဒုးဘၣ်ဒီး နတအိၣ်ဖျဲၣ်ဒံးဘၣ် အလါကီၢ်. ဖဲယတိၢ်နီၣ်န့ၢ်သမျးန့ၣ် ဆၢကတီၢ်ဖဲန့ၣ်ခါန့ၣ် တၢ်ကဲထီၣ်သးဖဲန့ၣ်ခါန့ၣ် နၤန့ၣ် နမိၢ်ဒၢနၤပူတလူၤဒီး နအိၣ်လၢနမိၢ်ဟၢဖၢပူၤဒဲး အလါကီၢ်ဧၢ. အီ, မ့ၢ်အီၤတံၤဘၣ်သး, မ့မ့ၢ်ကန့ၣ်ဒီး တံၤဘၣ်သးဧၢ, တၢ်ကဲထီၣ်သးသ့ၣ်တဖၣ်အံၤဒီး နမ့ၢ်ချုးန့ၢ်ဒီး တဲပျးဝဲယၤက့မး, ယအဲၣ်ဒိးသ့ၣ်ညါတၢ်ဒုးဒီး. အၢယၤဒီး အၢယၤဒီး နမ့ၢ်အဲၣ်ဒိးသ့ၣ်ညါဒုး အတံၤဘၣ်သး ကဘၣ်တဲပျးနၤဝဲသု. ကကအံၤ အလါကီၢ်ဧၢ, ဘၣ်တနံၤန့ၣ် လၢမီၣ်လၣ်သ့ၣ်အစ့ပူၤန့ၣ် အဝဲသ့ၣ်စးထီၣ်သူၣ်ဝဲဒၣ်ဘုယါဒီး တၢ်လၢမီၣ်လၣ်တဂၤအံၤန့ၣ် မ့ၢ်ပှၤတဂၤလၢအပံဒံတပှၢ်လီၤ. ပှၤလၢဟးသူၣ်ဘု ဟးတူၢ်ငါသူၣ်အီၣ်ဘုသ့ၣ်တဖၣ်န့ၣ် ဟးသူၣ်ဘုလၢဝၤစ့ၤလၢအဃၣ်ဃၢၤဝံၤလၢမးဘျီဒုန့ၣ် ဟးက့ၤသူၣ်က့ၤဘုလၢမီၣ်လၣ်အစ့ပူၤတမ့ၢ်ဧါ. ဘၣ်မနုၤဃိလဲၣ်န့ၣ် မီၣ်လၣ်န့ၣ် အငါတၢ်နၤအံၤသ့ၣ်န့ၣ် အပှ့ၤဘၣ်ကတၢၢ်လီၤ. ပှၤမ့ၢ်ဟ့ၣ်လီၤ 10 န့ၣ် အဝဲဟ့ၣ်လီၤ 5 ဘးလီၤ. ပှၤမ့ၢ်ဟ့ၣ်လီၤ 20 န့ၣ် အဝဲဟ့ၣ်လီၤ 10 လီၤ. အဃိသတးဒီး ပှၤဟးတူၢ်ငါသူၣ်အီၣ်ဘုသ့ၣ်တဖၣ်အံၤနီၤ, ဟးတူၢ်ငါလၢဝၤစ့ၤပူၤလၢအံၤလၢန့ၣ်လၢန့ၣ်ဝံၤခဲလၢာ်မးဒီး တၢ်မၤတအိၣ်လၢၤဘၣ်မးဒီးနီၤ ပှၤဟးက့ၤတူၢ်ငါက့ၤလၢမီၣ်လၣ်အစ့ၤပူၤလီၤယၤဒီး ဒ်အညီနုၢ်အသိးလီၤယၤဒီးနီၤ, ပှၤဟဲသူၣ်န့ၢ်နၤဘုသ့ၣ်နၤသ့ၣ်မ့ၢ်ဝံၤဒီး နကဲစ့ၤကစၢ်ဒုး နဘၣ်ဖီဒုးအီၣ်ဒုးအီဝဲဒၣ်ပှၤဟဲသူၣ်န့ၢ်နၤဘုဖိဟုဖိ အမ့ၤအထံက့ၤတမ့ၢ်ဧါနီၤ. အၢယၤဒီး တံၤမီၣ်လၣ်နာ်က့ၤသ့ၣ်ဒီး ဒ်အမ့ၢ်စ့ၤကစၢ်တဂၤအသိးဒုး အမူဒါအိၣ်တမ့ၢ်ဧါနီၤ. တံၤမီၣ်လၣ်တဂၤ ခီဖျိလၢအပံဒံသံလီၤအဃိသတးန့ၣ်နီၤ, ဖီထီၣ်ဝဲဒၣ်အဖိဆံးဒီးအလၣ်ဖျါထီၣ်လၢအံၤတဘ့ၣ်လၢန့ၣ်တဘ့ၣ်ဒီး ဒုးအီၣ်ဝဲဒၣ်ပှၤကၢ်န့ၣ်နီၤ. မ့ၢ်ဘၣ်တဲနၤခဲလၢာ်န့ၣ်ယါ, ညၣ်အုၣ်ထံတၢ်ထိးအီၣ်သ့ၣ်မးတပၣ်ဘၣ်. ဒီးပဝဲဒၣ်ပှၤသဝီဖိအညၣ်သားသ့ၣ်တဖၣ်န့ၣ် နသ့ၣ်ညါအတၢ်လီၤတမ့ၢ်ဧါ. ပမ့ၢ်အီၣ်မ့ၤန့ၣ် တလိၣ်လၢကသူဂ့ၤတၢ်သိတၢ်ချါသ့ၣ်ပၣ်ဘၣ်. ညၣ်အုၣ်ထံဖိ ဟင်းချိုထံဖိ, တၢ်ဒိးတၢ်လၣ်တၢ်ထိးအီၣ်မ့ၤပၣ်န့ၣ် ပအီၣ်မ့ၤဝံၤလီၤတမ့ၢ်ဧါ. မ့ၢ်ဝဲယၤဒီး တၢ်နါအတံၤဘၣ်သးဧၢ, တံၤဘၣ်သးဧၢ, ယၤန့ၣ် ယကတဲပျးနၤနီၤ. လၢဟံၣ်န့ၣ်ယၤ ကသူမ့ၢ်တအိၣ်ဘၣ်န့ၣ် တလိၣ်ဘၣ်. ယမိၢ်န့ၣ်ယၤ မ့ၢ်မၤလီၤတၢ်ဒိးချီတၢ်ဒိးလၣ်သံကစဲးသ့ၣ် ဒီးညၣ်အုၣ်ထံဒီးမွဲၣ်တိၢ်ဘံလီၤပျးဒီးပနီၣ်ကျ့သၣ်ဆံၣ်န့ၣ် အီၣ်ထီၣ်တထံၣ်န့ၣ်ယၤ, မ့ၤန့ၣ် ဘိကလၢာ်ဒီတကပၤညါ, တံၤဘၣ်သးဧၢ. အၢယၤဒီး အၢယၤဒီး အလၣ်ကီး, တံၤဘၣ်သး, စဲးတဲသု ဖဲမုၢ်ကၢနတဲဒုးအီၣ်ပှၤ မွဲၣ်တိၢ် တၢ်ဒိးတၢ်လၣ်မးတပၣ်ဘၣ်နီၤ. အၢယၤဒီး အလၣ်ကီးဧၢ, ပှၤလၢဟဲတူၢ်ငါလၢအစ့ပူၤသ့ၣ်တဖၣ်န့ၣ် တုၤလၢဘၣ်အီၣ်မ့ၤအဆၢကတီၢ်ဘျီဒုဒီး တၢ်ဒိးတၢ်လၣ်တပၣ်ဘၣ် တၢ်ထိးအီၣ်တပၣ်ဘၣ်ဘျီဒု ပှၤသ့ၣ်တဖၣ်န့ၣ် ဝါဝဲလၢတပှီလါပူၤန့ၣ် ဟးဃုဒ့အီၣ်ဝဲဒၣ်တၢ်ဒိးတၢ်လၣ်သ့ၣ်တဖၣ်ယၤဒီး လၢအဝဲတဂၤန့ၣ် လဲၤဒ့အီၣ်ဝဲဒၣ် တၢ်ဒိးအိၣ်တခါ ကိးဝဲဒၣ်လၢပဒဲကီမ့ၢ်နီၤ. ပဒဲကီန့ၣ် လၢပှၤကညီကျိာ်န့ၣ် အကဲဝဲဒၣ်နီၣ်တၢၣ်ဒိးအါတဲတဘၣ်ဘၣ်မ့ၢ်နီၤ. လဲၤဒ့အီၣ်ဝဲဒၣ်ပဒဲကီ, မ့ၢ်တကမၣ်ဘၣ်ဒီး ဘၣ်သ့ၣ်သ့ၣ်ကမ့ၢ်နီၣ်တၢၣ်ဒိးယၤဒီးနီၤ. ဒီးဝဲပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်သ့ၣ်ညါဒီး comment လီၤသ့န့ၣ်လီၤနီၤ. အဝဲတဂၤန့ၣ် လဲၤဒ့အီၣ်ဝဲဒၣ်ပဒဲကီယၤဒီး မ့မ့ၢ်လၢယၤဒီး ယကကိးညီလၢနီၣ်တၢၣ်ဒိးယၤဒီးနီၤ. တၢ်လၢနီၣ်တၢၣ်ဒိးန့ၣ်နီၤ အိၣ်ဝဲဒၣ်ဒီးအဖီဘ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 ီဖိ တလိၣ်ဖိတလိၣ်ဖိန့ၣ်ဧါနီၤ လၢအခိၣ်ထီးန့ၣ်. တၢ်တခါန့ၣ် နမ့ၢ်အီၣ်ဒီး မွဲၣ်တိၢ်န့ၣ်နီၤ ဒီးညၣ်အုၣ်ထံန့ၣ်နီၤ နထိးအီၣ်ဒီးမ့ၤသ့ၣ်န့ၣ် နအီၣ်ဝံၣ်မး မၤသးအကိၣ်ဟ့ကိၣ်ဟ့တစဲးစဲးဖိ လၢအဝဲတဂၤဟီဒုန့ၣ်နီၤ တဝၢ်လၢတပှီလါပူၤဘၣ်. က့ၤလၢအဟံၣ်ဒီး ဟးက့ၤဒ့အီၣ်ဝဲဒၣ်ကူစံလၢ်ဘီၣ်သ့ၣ်တဖၣ်န့ၣ်လီၤ. ဖဲန့ၣ်နီၤ လၢအဝဲသ့ၣ်အီၣ်မ့ၤဝါပူၤန့ၣ် ပာ်ဝဲဒၣ်ဒီးကူစံလၢ်ချီ ဒီးနီၣ်တၢၣ်ဒီး, ဒီးအဝဲသ့ၣ်အီၣ်ဝဲဒၣ်မ့ၤဝံၣ်ဒိၣ်မးယါဒီးနီၤ. ဘၣ်ဆၣ်သနာ်က့ အဝဲသ့ၣ်အီၣ်မ့ၤဝံၤဘျီဒုန့ၣ် အဝဲသ့ၣ်ဂဲၤဆၢထၢၣ်မးတန့ၢ်လၢၤဘၣ်. တုၤလၢတၢ်နါအတံၤဘၣ်သးတဲယၤဒ်န့ၣ်ဘျီဒုဒီး, ယၤနာ်က့သ့ၣ် ယဘၣ်သးသ့ၣ်ညါဒ်ဒီး ဒ်ဒိၣ်ထီၣ်လီၤယၤဒီး, မ့ၢ်ကန့ၣ်တံၤဘၣ်သးဧၢ, အဝဲသ့ၣ်ဘၣ်မနုၤဃိလၢအဂဲၤဆၢထၢၣ်တန့ၢ်ဘၣ်လဲၣ်. အဝဲသ့ၣ်ဘၣ်မနုၤဒ်လဲၣ်တံၤဘၣ်သး. အဝဲသ့ၣ်အီၣ်ဆၣ်ကမၣ်မး အလၢ်ကီဧၢ. တၢ်လၢကူစံလၢ်ဒီး နီၣ်တၢၣ်ဒီးပဒဲကီန့ၣ်မးနီၤ, မ့မ့ၢ်နီၣ်တၢၣ်ဒီးယၤတဲဘၣ်ပှၤပဒဲကီန့ၣ်နီၤ, တဲဝဲဒၣ်န့ၣ် ကူစံလၢ်ဒီး ပဒဲကီန့ၣ်န့ၣ် နအီၣ်ယီၤတဂ့ၤဘၣ်, အကဲထီၣ်တၢ်စုၣ်တၢ်ပျၢ်မး. ပှၤလၢအဟဲသူၣ်ဘု အဟဲသူၣ်လဲအီၣ်ဘု အပိာ်မုၣ်ဃုဂၤအံၤန့ၣ် တမူနီတဂၤလၢၤဘၣ်, သံဝဲဒၣ်ဃုဂၤလၢာ်လီၤ အလၢ်ကီဧၢ. မ့မ့ၢ်လၢစံာ်ကစၢ်မီၤလၢ်ဟီဒုန့ၣ်, ဒီးတၢ်ဆၢကတီၢ်ဘၣ်လံဒီး ပှၤသူၣ်ဘုဖိသ့ၣ်တဖၣ်အံၤဘၣ်ဟဲလီၤဒ်လဲၣ်. အဝဲအိၣ်ခိးတကဲလၢၤဘၣ်ဘျီဒုန့ၣ် အဝဲလဲၤကွၢ်ဝဲဒၣ် ပှၤသူၣ်ဘုဖိသ့ၣ်တဖၣ်ယါဒီး, တုၤလၢအဝဲလဲၤကွၢ်ဝဲဒၣ်ဘျီဒုန့ၣ်နီၤ, လၢပိာ်မုၣ်သ့ၣ်တဖၣ်အံၤအထးခိၣ်လိၤန့ၣ်နီၤ အသဘှဲသ့ၣ်နၤသ့ၣ်လီၤပျံၤလီၤပျၢ်ဒီးနီၤ, ထီၣ်လုာ်ထီၣ်လါဝဲဒၣ်ဒီတဂၤဒီး သံဝဲဒၣ်လံန့ၣ်လီၤ. အံၤအံၤ, လီၤပျံၤတၢ်ဒုလဲၣ်နီၤ တံၤဘၣ်သးဧၢ. အၢယၤဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ် မ့ၢ်ဘၣ်ဆၢထီၣ်ဒီးကူစံလၢ်ဒီးပဒဲကီဒု ပဝဲပှၤသဝီဖိသ့ၣ်တဖၣ်ဟးဆှဲးကိးဂၤဒဲးလီၤ နသ့ၣ်ညါတမ့ၢ်ဧါ. သ့ၣ်ညါဝဲ တၢ်နါတံၤဘၣ်သးဧၢ, မ့ၢ်ကန့ၣ်ဒု အီၤ တၢ်ကဲထီၣ်သးသ့ၣ်တဖၣ်အံၤဒု ယနၢ်ပၢၢ်လံ. မ့ၢ်ကန့ၣ်တံၤဘၣ်သး, ပှၤသံတီၢ်ဖဲ အတံၤလၢ်အစံာ်ပူၤသ့ၣ်တဖၣ်န့ၣ်န့ၣ် တစိၤတလိၤဘၣ်ဘျီဒု ကဲထီၣ်ဝဲဒၣ်တဲပြဲၢ်လၢအစံာ်ပူၤလီၤသုနီၤ တံၤဘၣ်သး. အလၢ်ကီ ပှၤခံဂၤတဂၤဧၢ, ယၤနာ်က့သ့ၣ် ယနၢ်ဟူပှၤလၢသဝီပူၤသ့ၣ်တဖၣ်န့ၣ် အတဲကန့ၣ်လီၤမၢ်. ဘၣ်ဆၣ်သနာ်က့ မ့မ့ၢ်လၢယၤတဂၤ ယတၢ်ဆိကမိၣ်ဒု တဲပြဲၢ်မုၣ်ဃုဂၤန့ၣ် ပိာ်မုၣ်ဖိလၢဟဲသူၣ်ဘုလၢ အစံာ်ပူၤဃုဂၤအံၤန့ၣ် သံဝံၤဘျီဒုန့ၣ် တမ့ၢ်လၢတစိၤတလိၤထီၣ်ဘၣ်ဒုတမ့ၢ်ဘၣ်. ကဘၣ်မ့ၢ်လၢ မီၤလၢ်န့ၣ် ဘုၣ်ဃာ်ဝဲဒၣ် ပိာ်မုၣ်ဃုဂၤအံၤအကလၤတဲတဘၣ်ဘၣ်. ဟါ, မ့ၢ်အီၤတံၤဘၣ်သး, တုၤလၢယနၢ်ဟူတံၤဘၣ်သးတဲပျးယၤဒ်အံၤဘျီဒုန့ၣ် ယဖုးဘၣ်ယသးဒီး ယစုၣ်ကံၢ်သ့ၣ်တဖၣ်ထီၣ်မးလီၤ. မ့ၢ်ကန့ၣ်တံၤဘၣ်သးဧၢ, အူလၢ်န့ၣ် ဘုၣ်ဃာ်ဝဲဒၣ် ပှၤပိာ်မုၣ်ဃုဂၤန့ၣ်အကလၤသု. ယၤနာ်က့သ့ၣ် ယဆိကမိၣ်တၢ်လီၤမး ယတဲပျးနၤအံၤ မ့ၢ်မ့ၢ်ဧါတမ့ၢ်ဧါဒု ပတဲလီၤတံၢ်တသ့ဒံးဘၣ်ယၤဒီး, တမ့ၢ်ဘၣ် တံၤဘၣ်သး နတဲလီၤတံၢ်တသ့ဘၣ်နၤအံၤသ့ၣ်န့ၣ်, ဘၣ်မနုၤဃိလၢနဆိကမိၣ်အီၤကကလဲၣ်န့ၣ် နတဲပျးဝဲပှၤနီတထံၣ်က့ၤမး. ဖဲန့ၣ်နီၤ တံၤဘၣ်သးတဂၤ ဖီၣ်ထီၣ်ဝဲဒၣ်အတဘျုၣ်တဒီးဒီး တ့လီၤဝဲဒၣ်သဲးသၣ်တက့ဘၣ်တက့န့ၣ်လီၤ. ဘျီဒုန့ၣ် အတဲထီၣ်ကဒီးဝဲဒၣ်လၢ နသ့ၣ်ညါအတၢ်လီၤတမ့ၢ်ဧါ, တၢ်လၢမီၤလၢ်အစံာ်န့ၣ် အိၣ်လၢတၢ်နၢထံးကတၢၢ်လီၤတမ့ၢ်ဧါ. မီၤလၢ်စံာ်ကတၢၢ်ဘျီဒုန့ၣ် အိၣ်က့ၤတၢ်လူၢ်ပှၢ်ဖိပှၢ်ဒိၣ်ပှၢ်ယီၤသ့ၣ်လီၤတမ့ၢ်ဧါ. ဘျီဒုန့ၣ်အစံာ်န့ၣ် အိၣ်လၢတၢ်နၢထံးကတၢၢ်လံ ဘိးပၠးဒီးပှၢ်လံန့ၣ်မးန့ၣ် အဘုမ့ၢ်သၣ်ထီၣ်အဆၢကတီၢ်န့ၣ် နနၢ်ဟူဘၣ်တဘျီဘျီဧါ လၢယုၢ်သ့ၣ်ဟဲအီၣ်အဘု, ထိၣ်သ့ၣ်ဟဲအီၣ်အဘုန့ၣ် အဘုဟးဂီၤလၢယုၢ်အဃိ, အဘုဟးဂီၤလၢထိၣ်အဃိန့ၣ် နနၢ်ဟူဘၣ်တဘျီဘျီက့ဧါ, အလၢ်ကီ, ပှၤခံဂၤတဂၤဧၢ. တုၤလၢယနၢ်ဟူဒီးတံၤဘၣ်သးတဲယၤတၢ်ကတိၤဝဲအံၤဘျီဒုန့ၣ် ယဆိကမိၣ်ထံတၢ်ဒီးယကၠီၣ်ထံယသးတဘျးန့ၣ်လီၤ. အၢဒီး အမ့ၢ်ဒီး ဆၢကတီၢ်ဖဲလၢဘုသၣ်ထီၣ်အဆၢကတီၢ်န့ၣ်နီၤ ယုၢ်သ့ၣ်မနုၤသ့ၣ်ဟဲအီၣ်ဘုသ့တမ့ၢ်ဧါ, ထိၣ်သ့ၣ်မနုၤသ့ၣ်ဟဲအီၣ်ဘုသ့တမ့ၢ်ဧါ. အၢ, ယုၢ်သ့ၣ်တဖၣ် ထိၣ်သ့ၣ်တဖၣ်န့ၣ် ဟဲမၤဟးဂီၤပဘု, ဟဲအီၣ်ပဘု, ဘၣ်ဆၣ်သနာ်က့မ့မ့ၢ်လၢ အတံၤမီၤလၢ်အစံာ်တကပၤဟီဒုန့ၣ်နီၤ ထိၣ်တဘ့ၣ်မးတဟဲအီၣ်အဘုဘၣ်, ယုၢ်တဒုမးတလဲၤမၤဟးဂီၤအဘုဘၣ်. အဃိသတးဒီးတၢ်ဝဲအံၤန့ၣ် ကဲထီၣ်တၢ်လီၤဆိကမိၣ်စ့ၢ်ကီးန့ၣ်လီၤ. တကးဒံးဘၣ်န့ၣ် မ့ၢ်ဘၣ်ဆၢကတီၢ်လၢဘုပီၣ်ထီၣ် ဆၢကတီၢ်ဘူးထီၣ်လၢကဘၣ်ကူးဘုလံန့ၣ်နီၤ ပဝဲဒၣ်န့ၣ် ပဘၣ်ပျံၤတၢ် ပဘၣ်ဘၣ်ယိၣ်တၢ်အိၣ်တခါ, ပဘၣ်ယိၣ်လၢပှၤကဟဲအီၣ်ဟုၣ်ကူးပဘုနီၤ. အဃိသတးဒီး လၢမုၢ်နၤခီဆၢကတီၢ်န့ၣ်နီၤ နၤအိၣ်ခိးနစ့ ယၤအိၣ်ခိးယစ့ယၤဒီး ဘၣ်ဆၣ်သနာ်က့ မ့မ့ၢ်လၢ အူလၢ်မီၤစ့န့ၣ်နီၤ ပှၤအိၣ်ခိးတအိၣ်နီတဂၤဘၣ်နၤအံၤသ့ၣ်န့ၣ် အတၢ်တလီၤမၢ်နီတမံၤဘၣ်. အလၣ်ကီဧၢ, တၢ်သ့ၣ်တဖၣ်အံၤနၤအံၤသ့ၣ်န့ၣ် အကဲယတၢ်ဆိကမိၣ်ယတယာ်ကွၢ်တၢ်လီၤမး. ယၤနၤအံၤသ့ၣ်ယကတဲညီလီၤတံၢ်လီၤဆဲးဒုး တဲနၤတသ့က့ဘၣ်. တုၤလၢယတဲတၢ်ဒီးတၢ်နါအတံၤဘၣ်သးဝံၤဒီး ယဟးထီၣ်ဝဲဒၣ်လၢတၢ်နါအတံၤဘၣ်သးအဒဲပူၤန့ၣ်လီၤနီၤ. ယဟးက့ၤဟးထီၣ်လၢစံာ်ပျီပူၤဘျီဒုန့ၣ် ထလၢထီၣ်ဝဲဒၣ်အတံၤဘၣ်သးအစံာ်ဒီးနီၤ ယကွၢ်ကၠိဃီၤတၢ်လၢအူလၣ်အစံာ်တကပၤန့ၣ်လီၤ. အူလၣ်ကံအစံာ်န့ၣ် အိၣ်ဝဲဒၣ်လၢတၢ်ကတၢၢ်လၢပစံာ်အကတၢၢ်တကပၤန့ၣ်လီၤ. လၢအူလၣ်ကံအစံာ်အကတၢၢ်န့ၣ်နီၤ အိၣ်ဝဲဒၣ်ဒီးကစၢၢ်ကလိ ဒီးပှၢ်ဖိသ့ၣ်တဖၣ်န့ၣ်နီၤ ဖျါဝဲဒၣ်လါဟ့န့ၣ်လီၤ. ယအိၣ်လၢစံာ်ပူၤယဟးက့ၤဘျီဒုန့ၣ်နီၤ ယဘၣ်ဟးက့ၤဖျးဝဲဒၣ်အတံၤသရိာ်အသ့ၣ်စဲန့ၣ်လီၤ. သုနီၣ်ဘၣ်ဒံးတမ့ၢ်ဧါ, အတံၤသရိာ်လၢအမၤဘူၣ်သ့ၣ်တဂၤန့ၣ်မးနီၤ. ယမ့ၢ်အိၣ်လၢစံာ်တကပၤန့ၣ် ယဘၣ်ဟးက့ၤဖျးဝဲဒၣ် ယဘၣ်ဟးက့ၤထလၢထီၣ်ဝဲဒၣ် အတံၤသရိာ်အသ့ၣ်စဲလီၤယၤဒီး ယဟးက့ၤဒီးနီၤ ယတွံၢ်ဒီးကျီၢ်တဒုခံဒု ဒီးယဟးက့ၤဖျးဝဲဒၣ်လၢအတံၤသရိာ်အသ့ၣ်စဲဆၢကတီၢ်န့ၣ်နီၤ လၢတၢ်တပာ်သူၣ်ပာ်သးအပူၤ ယမဲာ်ချံလိၤဃီၤဝဲဒၣ်လၢအတံၤသရိာ်အသ့ၣ်စဲပူၤတထံၣ်ဧါဒီး တၢ်လၢအတံၤသရိာ်အသ့ၣ်စဲန့ၣ်နီၤ အမဲာ်သၣ်န့ၣ်အိးထီၣ်ဃာ်ဝဲဒၣ်ခဲလၢာ်ခဲဆ့အဃိသတးဒီး နကွၢ်လီၤကၠိတၢ်ဖျါတုၤလၢအသ့ၣ်စဲလၢအကိာ်ပူၤညါန့ၣ်လီၤ. အဃိသတးဒီးယမဲာ်သၣ်လိၤဃီၤဘျီဒုန့ၣ် ယထံၣ်ဝဲပှၤခဲလၢာ်န့ၣ်နီၤ ပှၤအီသံးပှဲၤဂၤလဲၣ်လၢတၢ်ကိာ်ပူၤန့ၣ် မ့ၢ်ပှၤမၤမနုၤဒ်လဲၣ်န့ၣ် ယကွၢ်ဖျါဝဲဒၣ်ခဲလၢာ်ယၤဒီး ဖဲပှၤအီသံးတဖၣ်အကျါန့ၣ် ယထံၣ်ဝဲဒၣ်ပှၤလီၤလီၤဆီဆီဆ့ၣ်နီၤအီသံးထဲတဂၤလီၤနၤဧၢ. ပှၤတဂၤအံၤအမံၤလၢ ကိးကွဲးသိန့ၣ်လီၤ. တုၤလၢယထံၣ်အီၤဘျီဒုန့ၣ် ယတၢ်ဆိကမိၣ်ထီၣ်တခါနၤဧၢ, ကဲ အဝဲဒုးလီၤတံၢ်လံနၤ. တၢ်လၢပှၤမံၤလၢကိးကွဲးသိတဂၤအံၤန့ၣ် လၢအပူၤကွံာ်လၢညါခါန့ၣ် အမ့ၢ်ပှၤတဂၤလၢအီၣ်ဃုာ်တၢ်, ဟးအီၣ်ဃုာ်တၢ်, အဃိသတးဒီး ပှၤအံၤအကဲပှၤအီၣ်ဃုာ်တၢ်ဖိဒုး ကဘၣ်သ့ၣ်ညါတၢ်တခါခါဒၣ်ဟီနီၤ. ယကၢဃာ်ယကျီၢ်သ့ၣ်တဖၣ်လၢ စဲမဲာ်ညါသ့ၣ်ထူၣ်တထူၣ်အလိၤဒီး ယဟဲနုာ်လီၤဝဲဒၣ်လၢအတံၤသရိာ်အသ့ၣ်စဲပူၤန့ၣ်လီၤနီၤ. ယလဲၤဆ့ၣ်နီၤဝဲဒၣ်လၢ ကိးကွဲးသိအဆ့ၣ်နီၤဝဲတဖျၢၣ်န့ၣ် အမဲာ်ညါတထံၣ်ဃီဒီး ကိးကွဲးသိတဂၤ အဝဲကွၢ်ယၤဒီး တၢ်လီၤဆီဘၣ်အီၤဒိၣ်မးနၤဧၢ. ဒီးအမဲာ်အနါသ့ၣ်တဖၣ်န့ၣ် ပှဲၤဒီးတၢ်ဘၣ်ယိၣ်ဘၣ်ဘှီဒီး အဝဲကွၢ်က့ၤယၤ, တမ့ၢ်ဘၣ် အလၣ်ကီ, ပှၤခံဂၤတဂၤဧၢ, ယတမၤကမၣ်တၢ်နီတမံၤဘၣ်နီၤ. ကိးကွဲးသိဧၢ, ကၠီကွဲးသိဧၢ ယၤဒီးနီၤ, ယဟဲလၢနအိၣ်အခါအံၤန့ၣ် တမ့ၢ်လၢယပၢ်ကိးနၤအဃိ ယဟဲကိးနၤတမ့ၢ်ဘၣ်. ယကစၢ်တၢ်လိၣ်ယအဲၣ်ဒိးသ့ၣ်ညါတၢ်အိၣ်အဃိသတးန့ၣ် ယဟဲဆ့ၣ်နီၤဒီးနၤဒါလီၤ. ကန့ၣ်ဟီဧါ, ဒီးတမ့ၢ်ဘၣ်ဧၢ, အလၣ်ကီဧၢ, ပှၤခံဂၤတဂၤဧၢ, ဒီးမ့ၢ်နအဲၣ်ဒိးသ့ၣ်ညါက့ၤတၢ်မနုၤဒ်လဲၣ်လၢယအိၣ်အံၤ, နအဲၣ်ဒိးသ့ၣ်ညါမနုၤဒ်လဲၣ်. ဆၢကတီၢ်ဖဲန့ၣ်နီၤ, ပှၤဆါသ့ၣ်သ့ၣ်စဲကစၢ်အတံၤသရိာ်တဂၤ ဟဲဂဲၤဆၢထၢၣ်ဝဲဒၣ်လၢပဝဲကပၤန့ၣ်လီၤနီၤ. ဖဲပဆ့ၣ်နီၤအီသံးအကပၤယါဒီး မ့ၢ်ဘၣ်တဲန့ၣ် တံၤသရိာ်တဂၤ ဟဲဆၢထၢၣ်လၢယကပၤဘျီဒုဒီး ယၤနၤအံၤသ့ၣ်တလီၤဆီလၢၤဘၣ်အံၤ, ယတဘၣ်သးအီဘၣ်နၤအံၤသ့ၣ်ဒီး ဒ်သိးဒီးယကန့ၢ်ဘၣ်တၢ်ကတိၤတဖျၢၣ် ယကသ့ၣ်ညါဘၣ်တၢ်တခါအဂီၢ်ဒီး ယကဘၣ်ယ့လီၤဒီး ထဲထဲဒုးကြၢးယ့လီၤတမ့ၢ်ဧါ. ကဲ တံၤသရိာ်, မၤလီၤန့ၢ်ယၤသ့ၣ်နီတဖျၢၣ်ဧၢ. ယမၢလီၤတံၤသရိာ်သ့ၣ်ဝံၤဘျီဒုဒီး ယစဲးတဲတၢ်ဒီးကိးကွဲးသိန့ၣ်လီၤ. တမ့ၢ်ဘၣ်, ကိးကွဲးသိ, လၢအပူၤကွံာ်လၢညါခါန့ၣ် နအီၣ်ဃုာ်ဘၣ်တၢ်ဒီဒူၣ်ညါတမ့ၢ်ဧါ. နအီၣ်ဃုာ်တၢ်အကျါန့ၣ် ပၣ်ဃုာ်ဒီးဃုသးသ့ၣ်က့ၤတမ့ၢ်ဧါ. ခီဖျိလၢနအီၣ်ဃုာ်ဘု နအီၣ်ဃုာ်ဃုသးသ့ၣ်အဃိသတးန့ၣ် ယပၢ်မးန့ၣ် ပျိးလီၤနၤလၢအထံးတိပူၤတလီၢ်လီၢ်လီၤတမ့ၢ်ဧါ, ကိးကွဲးသိဧၢ. ဖဲန့ၣ်နီၤ, ယစံးဝဲဒၣ်ကိးကွဲးသိဒ်အံၤဝံၤဒီး ကိးကွဲးသိတဂၤ အိးထီၣ်ဝဲဒၣ်သ့ၣ်တခွးဝံၤဒီး တဲကဒါယၤလၢ အလၣ်ကီ, ပှၤခံဂၤတဂၤဧၢ, နၤတဂၤအံၤသ့ၣ် နဟးယၢၤထီၣ်က့ၤလၢတၢ်လၢအပူၤကွံာ်ကါန့ၣ်တဂ့ၤသၢနၤ. ကကါအံၤ ကိးကွဲးသိ, လၢအူလၣ်အစံာ်တကပၤန့ၣ် ဒဲအီၤဒီးတအိၣ်, ပှၤအိၣ်ခိးတၢ်အီၤဒီးတအိၣ်နီတဂၤဘၣ်န့ၣ် နသ့ၣ်ညါတမ့ၢ်ဧါ, နတသ့ၣ်ညါယၤတၢ်န့ၣ်. ဘျီဒုန့ၣ် ကိးကွဲးသိ အတံၤလၣ်ကံအစံာ်န့ၣ်ဧါ, နတလဲၤအီၣ်ဃုာ်ဘၣ်ဘု, နတလဲၤအီၣ်ဃုာ်ဘၣ်ဃုသးသ့ၣ်နီတဘျီယၤလၢအစံာ်ပူၤန့ၣ်. တုၤလၢယတဲအီၤဒ်န့ၣ်ဘျီဒုဒီး ကိးကွဲးသိတဂၤ အမဲာ်ကျိၣ်နါကျိၣ်ထီၣ်ဝဲဒၣ်တထံၣ်ဃီန့ၣ်လီၤ. ဘျီဒုန့ၣ် ကိးကွဲးသိန့ၣ် ဟးကွၢ်တၢ်လၢအခိၣ်အဃၢၤဘျီဒုန့ၣ် အတဲက့ၤယၤလၢ ယအီၣ်ဃုာ်ဘၣ်ဝဲသၢ, တအီၣ်ဃုာ်ဘၣ်ဘၣ်ဒုကအိၣ်ဝဲလဲၣ်. တၢ်လၢပှၤအီၣ်ဃုာ်တၢ်ဖိန့ၣ် ဘၣ်ကွၢ်လၢပှၤကစၢ်မဲာ်တလံၣ်နါတလံၣ်, ဘျီဒုန့ၣ် ပဘၣ်ကွၢ်လၢပှၤကစၢ်တအိၣ်ဘၣ်အဆၢကတီၢ်မး ပဘၣ်အီၣ်ဃုာ်တၢ်တမ့ၢ်ဧါ. ပဝဲဒၣ်ပှၤအီၣ်ဃုာ်ဘုနာ်က့ၤသ့ၣ်န့ၣ် ပဘၣ်ကွၢ်ဒံးတၢ်အိၣ်သးဒံး, စံာ်ဖဲလဲၣ်တဘ့ၣ်လဲၣ်, ဒဲဖဲလဲၣ်တဖျၢၣ်လဲၣ်, ပှၤအိၣ်ခိးတၢ်အိၣ်, ပှၤအိၣ်ခိးမံပှၤစ့အိၣ်လဲၣ်, ဘျီဒုန့ၣ် ပှၤအိၣ်ခိးမံပှၤစ့န့ၣ် ပှဲၤဂၤလဲၣ်. ပကွၢ်လၢအစှၤကတၢၢ်, ဒဲလၢပှၤအိၣ်ခိးဝဲဒၣ်စှၤကတၢၢ်, စ့လၢပှၤအိၣ်ခိးလၢအစှၤကတၢၢ်မးဒီး ပဝၢ်လီၤဃုာ်လီၤ. အလၢ်ကီၢ်ဧၢ, ယမ့ၢ်ဘၣ်တဲပၠးနၤန့ၣ်, တဘျီခါဒုး ပဂုာ်ကျဲးစၢးဒ်သိးဒီး ပကအီၣ်ဃုာ်ဝဲဒၣ် အူလၢ်ကၠံ အဘုသ့ၣ်တဖၣ်ယၤဒီး မၤသးဒ်လီၤ. မ့ၢ်ဒ်န့ၣ် ကိးကၠွဲသိး, နသုဂုာ်ကျဲးစၢးအီၣ်ဃုာ်ဝဲဒၣ် အူလၢ်ကၠံဘုန့ၣ် သုအီၣ်ဃုာ်တန့ၢ်ဧါ. ဒီးတၢ်လၢအူလၢ်ကၠံအစ့န့ၣ် ပှၤအိၣ်ခိးဒဲအီၤဒီးတအိၣ်, ပှၤအိၣ်ခိးစ့အီၤဒီးတအိၣ်, နသုဃုာ်တန့ၢ်ဧါ. အလၢ်ကီၢ်ဧၢ, တၢ်ဝဲန့ၣ်လီၤ ယကတဲပၠးနၤန့ၣ်. တၢ်လၢအူလၢ်ကၠံအစ့ပူၤန့ၣ်ဧါ, ပှၤအိၣ်ခိးတအိၣ်ဘၣ် ဘၣ်ဆၣ်သနာ်က့သ့ၣ်န့ၣ်ဧါ, တၢ်လီၢ်ဃၢၤနပှၤန့ၣ် အဘုၣ်ဃာ်ဝဲဒၣ်တဲပြဲၢ်, အမၢဝဲဒၣ်တဲပြဲၢ်အိၣ်ခိးန့ၢ်အစ့ဧါ. တုၤလၢယနၢ်ဟူကိးကၠွဲသိးတဲယၤဒ်န့ၣ်ဘျီဒုဒီး ယမဲာ်ချံကျိၣ်ထီၣ်ဝဲန့ၣ်, ဖဲန့ၣ်ဆၢကတီၢ် ပှၤဆါသ့ၣ်ဖိတံၤသရိာ်တဂၤ ဟဲပာ်လီၤန့ၢ်ယၤသ့ၣ်တကိးဒီး ထံခွးတဖျၢၣ်ယၤဒီး တံၤသရိာ်ပာ်လီၤန့ၢ်ယၤသ့ၣ်ခွးဒီးသ့ၣ်ကိးဝံၤ ဟးထီၣ်မးဒီး ကိးကၠွဲသိးန့ၣ် စဲးတဲပၠးကဒီးယၤယၤဒီး, ကကအံၤ အလၢ်ကီၢ်, ဖဲန့ၣ်ဆၢကတီၢ်ခါန့ၣ်ယၤ, ပဝဲဒၣ်ပဒီသကိးနွံဂၤ, ပတီၢ်ပီၣ်တီၢ်ပီဒီးပတဲသကိးတၢ်, ဒ်သိးဒီးပကလဲၤအီၣ်ဃုာ်ဘုလၢ အူလၢ်ကၠံအစ့ပူၤယၤဒီး ပှၤနွံဂၤသ့ၣ်တဖၣ်န့ၣ် မတဂၤသ့ၣ်ပာ်လဲၤဟီဒုန့ၣ်နီၤ သးပှၢ်ဖိခွါအလၢ်ကီၢ်ဧၢ, တၢ်တခါန့ၣ်ဒုး ဝံသးစူၤ ယတဲပၠးနၤတသ့ဘၣ်နီၤ. ပပာ်ဖှိၣ်ထီၣ်လိာ်သးနွံဂၤ, ဘျီဒုန့ၣ် ပဟးဃုသ့ၣ်ညါကွၢ်ယၤဒီးနီၤ, မတဂၤစ့လဲၣ် လၢအကစၢ်တဟဲအိၣ်ခိးဘၣ်န့ၣ်, စ့ဖဲလဲၣ်တဘ့ၣ်လဲၣ် ပှၤအိၣ်ခိးတၢ်စှၤကတၢၢ်န့ၣ်, တုၤလၢပဃုသ့ၣ်ညါဝံၤဘျီဒုန့ၣ် ပသ့ၣ်ညါဘၣ်လၢ အူလၢ်ကၠံအစ့န့ၣ် တၢ်လီၢ်ဃၢၤပှၤတအိၣ်ခိးနီတဂၤဧၢ. ပဒီသကိးနွံဂၤ တုၤလၢပသ့ၣ်ညါဒ်န့ၣ်ဘျီဒုန့ၣ် ပသူၣ်ခုသးခုလဲၤလိာ်ပံလီၤယၤဒီး, မ့ၢ်ဘၣ်တဲနၤန့ၣ် တၢ်တနၤဃီဃီန့ၣ်လီၤ ပတဲသကိးတၢ်ဝံၤဘျီဒုန့ၣ် ပဟဲဃီၤဝဲဒၣ်လၢအူလၢ်ကၠံအစ့တကပၤယၤဒီး ပဟဲဝံဝဲဒၣ်ဒီးကု နီၤဒီးထးဂဲၤသ့ၣ်မနုၤသ့ၣ်ယၤဒီး ပကွၢ်ကၠိဃီၤလၢအူလၢ်ကၠံအစ့ပူၤဒု အူလၢ်ကၠံအဘုသ့ၣ်တဖၣ်န့ၣ်နီၤ တထူၣ်ထူၣ်အီၤဒီးဒိၣ် အသၣ်အီၤဒီးလီၤကစဲၤညါတချုၣ်တချုၣ်န့ၣ်နီၤ မံဘီပာ်မးလီၤ. တၢ်တနၤန့ၣ် ယနီၣ်ဘၣ်ဒံး ဘၣ်လၢလါသံအနၤ, ပဝဲဒၣ်ပအီၣ်ဃုာ်တၢ်ဖိဒု နသ့ၣ်ညါလီၤမ့ၢ်ဧါ, ပဘၣ်ဟံးန့ၢ်တၢ်ဂံၢ်တၢ်ဘါတၢ်ဒီသဒၢလၢတၢ်ခံးလီၤတမ့ၢ်ဧါ. ပတၢ်ကူၣ်ဟီဒုန့ၣ် အိၣ်ကကါအံၤ, ပကလဲၤအီၣ်ဃုာ်ကိးဝဲဒၣ် တံလၢ်ကၠံအဘုယၤဒီး မ့ၢ်ဘျီဒုန့ၣ် ပကစၢကဒိၣ်ထီၣ်ဃာ်ဘုသ့ၣ်တဖၣ်အံၤဘျီဒုန့ၣ် ပကပာ်ဃာ်လၢပှၢ်ပူၤ လၢကျဲအကပၤတလိၣ်လိၣ်ယၤဒီး ပပာ်လီၤလၢကျဲကပၤတကဒိၣ်တကဒိၣ်မ့ၢ်ဝံၤဟီဒုန့ၣ်နီၤ တချုးလၢမုၢ်ဝါထီၣ်ဒံးဘၣ်န့ၣ် ပပာ်လီၤသးလၢပကဟဲတီၢ်န့ၢ်ဒီးလ့ၣ်ဘျီဒုန့ၣ် ပကလဲၤဆါလၢသဝီလၢအဝဲန့ၣ်တဖျၢၣ်မး. ပဒီသကိးနွံဂၤ ပှဲၤဒီးတၢ်သူၣ်ခုသးခုဒီး ပဝၢ်လီၤကိးခူသူၣ်ကိးအီၣ်ဃုာ်ဝဲဒၣ် အတံလၢ်ကၠံအဘုယၤဒီး နၤကိးယၤကိးယၤဒီးနီၤ ပှၢ်နၤဆွံလီၤယၤဆွံလီၤ. ဘုသ့ၣ်တဖၣ်န့ၣ် တထူၣ်ထူၣ်အါယၤညါ အသၣ်သ့ၣ်န့ၣ် လီၤကစဲၤညါတချုၣ်တချုၣ်န့ၣ် အါယၤဂ့ၤမး. ဖဲလၢပကိးဘု ပလီၤပာ်ထီၣ်အဆၢကတီၢ်န့ၣ်နီၤ လၢအတံလၢ်ကၠံအဒဲပူၤန့ၣ် မ့ၣ်အူကပီၤထီၣ်နၤဧၢ. အမ့ၣ်အူအတၢ်ကပီၤအံၤန့ၣ် တလီၤဂာ်ဒ်သိးဒီးအဒွဲၣ်ဃာ်ပနဲသ့ၣ်မနုၤသ့ၣ်တမ့ၢ်ဘၣ်. အမ့ၣ်အူတၢ်ကပီၤအံၤလီၤဂာ်ဒ်သိးဒီး မ့ၣ်အူသိဒၢအတၢ်ကပီၤလီၤ. ကပီၤထီၣ်ပံၣ်လ့လ့ ပံၣ်လ့လ့. ဖဲလၢယကွၢ်ထံကွၢ်ဆးဝဲဒၣ်မ့ၣ်အူအတၢ်ကပီၤပံၣ်လ့လ့ ပံၣ်လ့လ့တခါအံၤန့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် မ့ၣ်အူသ့ၣ်တဖၣ်အံၤ ဟဲဒွဲၣ်ထီၣ်သးတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ဒီး မ့ၣ်အူဒၢသ့ၣ်တဖၣ်န့ၣ် မ့ၣ်အူအတၢ်ကပီၤသ့ၣ်တဖၣ်န့ၣ် ဟဲအါထီၣ်မးအါထီၣ်လီၤ. ပဝဲဒၣ်နာ်က့ၤသ့ၣ်န့ၣ် ပဆိကမိၣ်လၢတၢ်အံၤမ့ၢ် ပှၤကညီသ့ၣ်တဖၣ်အိၣ်ဒီဒူၣ်ဧါ, မ့တမ့ၢ်အီၤဒုန့ၣ် မ့ၢ်ပှၤဒိးဖီၣ်ဝဲဟီဧါ ကန့ၣ်မ့ၢ်နီၤ. အဃိသတးဒီးပတစံၣ်တဘျီဃီဘၣ်. ပဝဲဒၣ်တၢခံသၢဘျီဒုန့ၣ် ပကြၢးလီၤဝဲဒၣ်လၢ ဘုအကျါန့ၣ် မ့ၣ်အူအတၢ်ကပီၤသ့ၣ်တဖၣ်အံၤနီၤ အယူၤထီၣ်ကၢ်သိးနါကိၣ်လံဒီးနီၤ ကပီၤတထံၣ်ထံၣ် လီၤပံာ်တထံၣ်ထံၣ်ဒီး မ့ၣ်အူသ့ၣ်တဖၣ်န့ၣ်နီၤ လၢတဖျးမဲာ်အတီၢ်ပူၤန့ၣ် ဟဲတုၤဃီၤဝဲဒၣ်လၢပကပၤသတူၢ်ကလာ်လီၤ. မ့ၣ်အူအတၢ်ကပီၤသ့ၣ်တဖၣ်န့ၣ် တုၤလၢအတုၤလၢပကပၤဘျီဒုန့ၣ်နီၤ, ပဝဲဒၣ်ဟီဒုဘၣ်လၢပကြၤလီၤတမ့ၢ်ဧါ. ပကွၢ်ထီၣ်ဝဲဒၣ်မ့ၣ်အူအတၢ်ကပီၤတထံၣ်အံၤန့ၣ် မ့ၢ်ဝဲလဲၣ်. မ့ၣ်အူအတၢ်ကပီၤသ့ၣ်တဖၣ်အံၤ ကဲထီၣ်က့ၤလၢပိာ်မုၣ်သ့ၣ်တဖၣ်နၤဧၢ, အလၣ်ကီၤဧၢ. ပိာ်မုၣ်သ့ၣ်တဖၣ်အံၤအမဲာ်ချံန့ၣ်ယါ, ကပီၤဝဲဒၣ်ဒ်သိးဒီးမ့ၣ်အူလီၤ. လၢပအီၣ်ဃုာ်တၢ်အဖှဲးကျါန့ၣ် ပှၤပျံၤတၢ်တသ့ဘၣ်အိၣ်တဂၤယါ. ပှၤတဂၤန့ၣ် ဂဲၤဆၢထၢၣ်ကျီဝဲဒၣ်ပိာ်မုၣ်သ့ၣ်တဖၣ်အံၤဒီးအထးဂဲၤန့ၣ်ယါဒီး, ဘၣ်ဆၣ်သနာ်က့ထးဂဲၤသ့ၣ်တဖၣ်အံၤ ကျီဝဲဒၣ်ပိာ်မုၣ်သ့ၣ်တဖၣ်အံၤ တဘၣ်တၢ်နီတမံၤဘၣ်. တၢ်တမ့ၢ်ပှၤကညီဧါ, တၢ်ကဲထီၣ်တဲပြဲၢ်လၢာ်လံဒီး တၢ်ကလၤလဲၤလဲၤလီၤဒီး, ဘျီဒုန့ၣ် ပိာ်မုၣ်သ့ၣ်တဖၣ်အံၤအခိၣ်သၣ်ဃံသ့ၣ်တဖၣ်န့ၣ် ယူၤထီၣ်လၢမူခိၣ်ဒီး အူတရံးဝ့ၤဝီၤဝဲဒၣ်ဖဲပဖီခိၣ်တထံၣ်န့ၣ်, မ့မ့ၢ်လၢပဝဲဒၣ်ဒုးလိၣ်နတဲလၢၤဝဲလဲၣ်. ပိာ်မုၣ်ဒီးအခိၣ်သၣ်ဃံသ့ၣ်တဖၣ် သီၣ်တဲာ်ဘျီဒုဒီး ယူၤထီၣ်လၢတၢ်ဖီခိၣ်ဟီဒု, ပတၢ်အိၣ်မူပူၤတမ့ၢ်လၢပထံၣ်ဘၣ်နီတဘျီက့ၤတမ့ၢ်ဧါ. လီၤပျံၤလီၤဖုးတထံၣ်န့ၣ်, ပဒီသကိးသ့ၣ်တဖှဲးန့ၣ် ပာ်တၢၤညါလၢဘုကျါန့ၣ် ပီပူၤမးလီၤ. အလၣ်ကီၤဧၢ, အခါအံၤမးန့ၣ်ယါ ယတဲပျးက့ၤနၤန့ၣ်ယါ ယထံၣ်တမှံထီၣ်က့ၤန့ၣ်, လီၤပျံၤဘၣ်ယၤတုၤလၢအခါအံၤညါဒၣ်တဲနၤ. တၢ်လၢယအဲၣ်ဒိးသ့ၣ်ညါသ့ၣ်တဖၣ် ယသ့ၣ်ညါဘၣ်လံအဃိသတးဒီး, သ့တကိၢ်လၢယမၢလီၤပာ်လၢတံၤသရိာ်အိၣ်အံၤန့ၣ်နီၤ, ယဒုးအီၣ်က့ၤဝဲဒၣ် ကိးကွဲသိဒီး ယဃဲလီၤက့ၤယကျီၢ်လၢယစၢဃာ်ဒီး ယဟးက့ၤက့ၤလၢယဟံၣ်န့ၣ်ယါဒီး တုၤလၢယတိလိာ်သး ယထံၣ်လိာ်သးဒီးကိးကွဲသိမးဒီးနီၤ, တၢ်လၢအတံၤလၢ်ကံအစ့ပူၤန့ၣ် အဘုၣ်ဃးတဲပြဲၢ်န့ၣ် ယသ့ၣ်ညါဘၣ်လီၤတံၢ်လီၤဆဲးန့ၣ်လီၤ. မၤကဒီးနီတနံၤဘျီဒုဒီး ယလဲၤဝဲဒၣ်လၢအူဘၣ်သးအိၣ်ဘျီဒုဒီးနီၤ, အတံၤဘၣ်သးအိၣ်ဒီး ယတဲပျးဝဲဒၣ်တၢ်ဂ့ၢ်တၢ်ကျိၤလၢကွဲသိတဲပျးယၤ, ဒီးယသ့ၣ်ညါပာ်သ့ၣ်တဖၣ်အံၤယါဒီး မ့မ့ၢ်လၢအတံၤဘၣ်သးအီၤဒုန့ၣ် ကျၢၢ်ကျးလီၤအခိၣ်လဲၤလဲၤဘျီဒုဒီး ယၤနၤအံၤသ့ၣ်န့ၣ် ယသးတထီလၢၤက့ဘၣ်. တံၤဘၣ်သးဧၢ, နၤတဂၤအံၤသ့ၣ် နကျၢၢ်ကျးလီၤခိၣ်လဲၤလဲၤလီၤ, နမ့ၢ်သ့ၣ်ညါတၢ်တမံၤမံၤဒီး တဲဝဲပှၤက့ဧါ. အလၣ်ကီၤဧၢ, အဝဲသ့ၣ်ဒီပြဲၢ်ဒီသရၣ် အဝဲသ့ၣ်ဘုၣ်လိာ်သးဒီး သ့ၣ်ဝဲအိၣ်ဒၣ်အဆင်ပြေလံဒီး မ့ၢ်ယကဘၣ်လဲၤနုာ်လီၤစိာ်မၤစိာ်မနုၤဒ်လဲၣ်. ကနၣ်အံၤလၢအတံၤဘၣ်သးတဲဒီးမ့ၢ်က့, ဘၣ်ဆၣ်သနာ်က့ တုၤလၢပစးထီၣ်သ့ၣ်ညါဘၣ်က့ၤလၢ အတံၤလၢ်ကံတဂၤ ဘုၣ်ဃးတဲပြဲၢ်သ့ၣ်တဖၣ်လၢအစ့ပူၤဘျီဒုဒီး ပမ့ၢ်လဲၤလၢပှၢ်ပူၤန့ၣ် ပကဘၣ်လဲၤခီအစ့ကပၤလီၤတမ့ၢ်ဧါ. အဃိသတးန့ၣ် ပလဲၤလၢပှၢ်ပူၤသ့ၣ်တဘူၣ်လၢၤဘၣ်ယါဒီး ပမ့ၢ်လဲၤဃုသ့ၣ်မုၣ်မ့ၢ်ဂ့ၤ, ပမ့ၢ်လဲၤကွၢ်ကျီၢ်တဘျီတဘျီဂ့ၤမ့ၢ်ဂ့ၤန့ၣ် ပဘၣ်လဲၤလၢတၢ်သူၣ်တကဲးသးတကဲး တၢ်ပျံၤတၢ်ဖုးဘူၣ်လီၤ. လၢပသးပူၤန့ၣ် တၢ်အံၤမ့ၢ် ပှၤသူၣ်ဘုဖိပိာ်မုၣ်ဃုဂၤန့ၣ် မ့ၢ်ကပၢၢ်ထီၣ်ဖုးလၢပမဲာ်ညါဧါ, မ့ၢ်ကပၢၢ်ထီၣ်ဖုးလၢပလီၢ်ခံဧါ, အခိၣ်သၣ်ဃံသ့ၣ်တဖၣ်န့ၣ် ကဖျိးထီၣ်လၢမူခိၣ်ဘျီဒုန့ၣ် ကယူၤဝ့ၤဝီၤလၢပဖီခိၣ်ဧါ. ပှဲၤဒီးတၢ်ပျံၤတၢ်ဖုးဒီး ပဘၣ်လဲၤခီဖျိအီၤတဘျီဘျီတဘျီဘျီကန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံနီၤ ဘၣ်ဃးလၢတဲပြဲၢ်လီၤတၢ်လၢအူလၢ်ကံအစ့, အူလၢ်ကံတဂၤ ဘုၣ်ဃးတဲပြဲၢ်မုၣ်ဃုဂၤအံၤန့ၣ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် လီၤမၢ်ဝံၤလၢပခိၣ်နူာ်ပူၤဒီး ပသးပ့ၤနီၣ်ကွံာ်အီၤလံယါဒီး ဘၣ်ဆၣ်သနာ်က့ ဘၣ်တနံၤန့ၣ်နီၤ လၢသဝီပူၤအံၤ တၢ်သီၣ်တၢ်သဲထီၣ်ဝဲဒၣ်တခါ ဆၢကတီၢ်ဖဲန့ၣ်အခါန့ၣ် ဘၣ်လၢတၢ်စူၤလီၤထီးဒီးကလံၤသ့ၣ်တဖၣ်လီၤအဆၢကတီၢ်ယါဒီး အူလၢ်ကံ အတံၤလၢ်ကံအဖိခွါတဂၤ ဟဲစံၣ်ဃီၤဝဲဒၣ်လၢပဟံၣ်ဘျီဒုန့ၣ် ဟဲကိးဝဲဒၣ်ယပၢ်လၢ ဝ့ၢ်သးပှၢ်, ဝ့ၢ်သးပှၢ်ဧၢ ယပၢ်န့ၣ်နီၤ အိၣ်လၢဟံၣ်ပူၤဒီး ဟဲစံၣ်လီၤဝဲန့ၣ်, တမ့ၢ်ဘၣ် နတၢ်အံၤ လၢတၢ်ကရီပဲပီပူၤ နကိးပသ့ယၤတဘၢၣ်ဘၢၣ်အံၤန့ၣ် မ့ၢ်ဘၣ်က့မနုၤဒ်လဲၣ်. သးပှၢ်ဧၢ, ယပၢ် ယပၢ်, အထီၣ်လၢသ့ၣ်ထူၣ်အတြၢ်ပူၤဘျီဒုန့ၣ် အကဖုလီၤ. ယပၢ်န့ၣ်ဟီဒုန့ၣ် အကဲသးပှၢ်တမ့ၢ်ယါ, တၢ်မ့ၢ်ကဲထီၣ်သးလၢသဝီတမံၤမံၤန့ၣ် လီၤလၢအခိၣ်လီၤ. အဃိသတးဒီး ယပၢ်တဂၤ ကူထီၣ်ဝဲဒၣ်ထဲကူဖုၣ်ဖုၣ်ဘျီဒုန့ၣ် လဲၤပိာ်ဝဲဒၣ်အူလၢ်ကံအဖိခွါတဂၤအံၤခံဂၤဒီး ယၤနာ်က့သ့ၣ်တုၤလၢယပၢ်သးပှၢ်လဲၤလံဘျီဒုဒီး အဖိခွါနၤအံၤသ့ၣ်ဒု ကဘၣ်ပျးထီၣ်အပၢ်ခံလီၤတမ့ၢ်ယါ, ယၤနာ်က့သ့ၣ် ယလဲၤစံၣ်ပိာ်ဝဲယပၢ်ခံန့ၣ် လၢအူလၢ်ကံအဟံၣ်ကရၢၢ်အမဲာ်ညါန့ၣ်နီၤ, ပှၤသဝီဖိသ့ၣ်တဖၣ်ဟဲအိၣ်ဖှိၣ်ဝဲဒၣ်ဒီဒူၣ်ညါ, လီၤဂာ်ကၢ်သိးဒီး လၢသဝီတဖျၢၣ်အပူၤအံၤန့ၣ် ပှၤဟဲအိၣ်ဖှိၣ်ညီဖဲဖဲအံၤခဲလၢာ်ခဲဆ့မးလီၤ. ကဲ ကဲ ကဲ, ပျဲယၤတစဲး ပျဲယၤတစဲး. ယပၢ်န့ၣ်နီၤ လဲၤဝၢ်လီၤဝဲဒၣ်လၢပှၤဒီဒူၣ်အကျါဒီး ယၤနာ်က့သ့ၣ်ဒီး ယဘၣ်လဲၤစံၣ်ပျးဝဲဒၣ်ယပၢ်အခံန့ၣ် လၢအတံၤလၢ်ကံအကရၢၢ်အချၢတကပၤန့ၣ် အိၣ်ဝဲဒၣ်ဒီးသၣ်မီၤကျံၤဖးဒိၣ်တခိၣ်န့ၣ်လီၤ. လၢသၣ်မီၤကျံၤအခံ လၢသ့ၣ်ဒ့အတြၢ်လိၤန့ၣ်နီၤ, အတံၤလၢ်ကံတဂၤ ဆ့ၣ်နီၤဒီး စဲၤလီၤဝဲဒၣ်အခီၣ်ဒီး မါဟူပၠးဒီးအခီၣ်ဃဲဃဲဃဲန့ၣ်လီၤ. ဝဲအူလၢ်ကံ, နမၤမနုၤဒ်လဲၣ်လၢသ့ၣ်တြၢ်ပူၤန့ၣ် ဟဲက့ၤစံၣ်လီၤသု. ပှၤသဝီဖိသ့ၣ်တဖၣ်နာ်က့ၤသ့ၣ်န့ၣ်နီၤ, အတံလၢ်ကံ ဟဲက့ၤစံၣ်လီၤ မၤကၢ်န့ၣ်တဂ့ၤတဂ့ၤဘၣ်ယၤဒီးနီၤ, နၤတဲယၤတဲ ဘၣ်ဆၣ်သနာ်က့ မ့မ့ၢ်လၢအတံလၢ်ကံဟီဒုန့ၣ်နီၤ, ဆ့ၣ်နီၤဝဲဒၣ်လၢသ့ၣ်တြၢ်လိၤဒီးနီၤ, အမဲာ်ချံန့ၣ် ကွၢ်တၢ်တလိၣ်တတီန့ၣ်လီၤ. တၢ်လၢအတံလၢ်ကံတဂၤအံၤ အသးနံၣ်အိၣ်ဝဲဒၣ် 60 ဘျဲၣ်လံ. ဘၣ်ဆၣ်သနာ်က့ မ့ၢ်အလဲၤထီၣ်ယ့ၢ်လၢသးမိၤကျ့ၤတခိၣ်အံၤအခံလိၤသ့ယကၢ်လဲၣ်ဒု ပတသ့ၣ်ညါဘၣ်. ဖဲန့ၣ် ယပၢ်ဟီဒုတဲအီၤယၤဒီး, လၢ်ကံဧၢ, နဟးက့ၤစံၣ်လီၤဟီ, မၤကၢ်န့ၣ်တဂ့ၤဘၣ်. နဘၣ်ကွၢ်က့ၤနဖိသ့ၣ်အမဲာ်ဒံးတမ့ၢ်ဧါ. ဖဲန့ၣ် ယပၢ်တဲအီၤတခီခီဒီး ယၤနာ်က့ၤသ့ၣ် ယကွၢ်ထီၣ်ဝဲဒၣ်လၢ သးမိၤကျ့ၤခံဒီး ယကွၢ်ဝဲအတံလၢ်ကံန့ၣ်, ဖဲန့ၣ်ဆၢကတီၢ် လၢယလီၢ်ခံတကပၤ ပှၤဟဲခွဲးတံၢ်ယၤတဂၤနၤဧၢ, ယကွၢ်လီၤဘျီဒုအီၤ, ဘၣ်လၢတၢ်နါအတံဘၣ်သးအီၤမုၢ်. လၢ်ကီၢ်ဧၢ, တၢ်အံၤန့ၣ်ဧါ, သဲပြဲၣ်မုၣ်ဃုဒုလၢအဘုၣ်ဃာ်ဝဲဒၣ်န့ၣ် တၢ်မၤက့ၤအီၤလီၤ. အတံတၢ်နါဘၣ်သးန့ၣ် အဝဲတဲကသွံကဖးယၤဒ်န့ၣ်န့ၣ်လီၤ. ဟါ, မ့ၢ်အီၤတံဘၣ်သး, မ့ၢ်ကၢ်န့ၣ် နထံၣ်အီၤ? ယထံၣ်ဝဲ, အခါအံၤန့ၣ်ယၤ, လၢအတံလၢ်ကံအကိာ်ဘိလိၤန့ၣ် ပိာ်မုၣ်တဂၤထီၣ်ဆ့ၣ်နီၤလၢအကိာ်ဘိလိၤ, မ့မ့ၢ်လၢအပိာ်သဲပြဲၣ်မုၣ်လၢအဝဲယဲၢ်ဂၤန့ၣ်ဟီဒုန့ၣ် အဆ့ၣ်နီၤလၢသးမိၤကျ့ၤဒ့သ့ၣ်တဖၣ်န့ၣ်အလိၤလီၤ. မ့မ့ၢ်ကၢ်န့ၣ်ဟီဒု တံဘၣ်သးဧၢ, နမၤစၢၤဝဲအီၤတခါခါမး. တုၤလၢယဃ့တၢ်မၤစၢၤလၢအတံဘၣ်သးဘျီဒုန့ၣ်, တံဘၣ်သးန့ၣ် ဟးကွၢ်တၢ်လၢအခိၣ်အဃၢၤဒီး, ဘၣ်မနုၤဃိလဲၣ်နီၤ, ပှၤသဝီဖိသ့ၣ်တဖၣ်န့ၣ် ပကတဲဒ်လဲၣ် တအဲၣ်ဒိးမၤဃုာ်အတံဘၣ်သးအါအါဘၣ်, အဲၣ်ဒိးဟးဆှဲးအတံဘၣ်သးတမ့ၢ်ဧါ. အခါအံၤနာ်က့ၤသ့ၣ်ဒီး ပှၤဟဲကွၢ်ဖှိၣ်ဒၣ်အံၤ ပှၤသဝီဖိသ့ၣ်တဖၣ်န့ၣ် ဟဲတုၤဖဲတၢ်လီၢ်တလီၢ်အံၤ ဘူးကလၢၤညါတမ့ၢ်ဧါနီၤ. တံဘၣ်သးန့ၣ် အကွၢ်ဃီၤယၤဒီးအတဲယၤလၢ မၤကၢ်ကၢ်အံၤ လၢ်ကီၢ်, လၢသးမိၤကျ့ၤတထူၣ်အံၤအဖီလာ်န့ၣ်ယၤ, ဒွဲၣ်ထီၣ်မ့ၣ်အူတပူၣ်, လၢမ့ၣ်အူပူၣ်ပူၤန့ၣ် ကွံာ်လီၤဒီးမိၢ်အဲၣ်သၣ်ဃ့န့ၣ်, အဝဲန့ၣ်နတဲပြဲၣ်မုၣ်သ့ၣ်တဖၣ်အံၤ အိၣ်ဝဲတကဲဘၣ်, ဟးက့ၤစံၣ်လီၤဝဲလီၤ. ဒ်သိးဒီးအတံဘၣ်သးတဲပၠးယၤအသိးန့ၣ် ယတဲဘၣ်ဝဲဒၣ်တံလၢ်ကံအဖိခွါသ့ၣ်ယၤဒီးနီၤ, ဖဲဖဲန့ၣ် ပှၤကုၢ်လီၤဝဲဒၣ်မ့ၣ်အူတပူၣ်လၢသးမိၤကျ့ၤထူၣ်ခီၣ်ထံးဒီး ပှၤကွံာ်လီၤဝဲဒၣ်မိၢ်အဲၣ်သၣ်သ့ၣ်တဖၣ်ယၤဒီး တယံာ်ဘၣ်, အိၣ်တကၠိၢ်ဖိဘျီဒုန့ၣ်နီၤ, တံလၢ်ကံတဂၤဆ့ၣ်နီၤလၢ သးမိၤကျ့ၤအတြၢ်ပူၤဒီး တနီၤနီၤတရဲၣ်ရဲၣ်ထီၣ်န့ၣ်လီၤ. နၢဃိ, ကိၢ်, ကိၢ်အူ, နၢဃိ, ကိးပသူထီၣ်ဝဲဒၣ်ဒ်န့ၣ်ဝံၤဒီး ဖုလီၤဝဲဒၣ်လၢသးမိၤကျ့ၤခံလိၤတထံၣ်ဃီန့ၣ်လီၤ. ပှၤသဝီဖိလၢဟဲကွၢ်တၢ်သ့ၣ်တဖၣ်န့ၣ် ဖုးဘၣ်အသးဒီး ဘၣ်ယိၣ်ဒၣ်လၢအတံလၢ်ကံဂီၢ်ဒိၣ်မး. သးမိၤကျ့ၤတထူၣ်အံၤန့ၣ် မ့ၢ်သးမိၤကျ့ၤလၢ အနံၣ်အယံာ်အလါယံာ်လံ. အဝဲဆ့ၣ်နီၤဝဲဒၣ်လၢအတြၢ်ပူၤန့ၣ် ကအိၣ်ဝဲဒၣ်လၢအပ့ၢ် 20 ညါ. တၢ်အပ့ၢ် 20 အံၤန့ၣ် နဖုလီၤအံၤန့ၣ် နခီၣ်မ့ၢ်တကၢ်ဘၣ်, နမ့ၢ်တသံဘၣ်မးန့ၣ်နီၤ နခီၣ်ကကၢ်နစုကကၢ်ဒံးတမ့ၢ်ဧါ. ဘၣ်ဆၣ်သနာ်က့ လီၤလီၤဆီဆီနၤ, အတံလၢ်ကံတဂၤအံၤ ဖုလီၤထီတဘၢဘၢန့ၣ်မးန့ၣ်နီၤ, တဘၣ်တၢ်နီတမံၤဘၣ်. အဝဲဖုလီၤညါန့ၣ် လီၤဝဲဒၣ်ဒီးအခီၣ်ဆီကလးန့ၣ်လီၤနီၤ. ဖဲန့ၣ် တံလၢ်ကံတဂၤ ကွၢ်ဃီၤဒၣ်လၢအဖိအိၣ် အမဲာ်ချံအီၤဒုန့ၣ် အိၣ်ဂီၤကၠီၣ်ဒီးနီၤ, ဒ်သိးဒီးကမၤဒၢၣ်မၤလီၤဝဲဒၣ်အဖိန့ၣ်လီၤ. ဘျီဒုန့ၣ် အဝဲဃၣ်ကွၢ်ဃီၤက့ၤတၢ်လၢမ့ၣ်အူပူၣ်တကပၤဒီးနီၤ, ထူဝဲဒၣ်မ့ၣ်အူပူၣ်တပူၣ်န့ၣ်နီၤ, မ့ၣ်အူအ့ၣ်သ့ၣ်တဖၣ်န့ၣ် ဖျိးညါန့ၣ် ပှၤသဝီဖိသ့ၣ်တဖၣ် နၤပလဲၤယၤပလဲၤ နၤပ့လ့က့ၢ် ယၤပ့လ့က့ၢ်ထီၣ်ယၤဒီး ဖဲန့ၣ်ဆၢကတီၢ်ယပၢ်တဂၤ လဲၤသုးဘူးဃီၤအသးလၢအတံလၢ်ကံအိၣ်ယၤဒီး, လၢ်ကံဧၢ, နၤတဂၤအံၤသ့ၣ်တမ့ၢ်ဖိဒံဖိသၣ်, နဘၣ်ထီၣ်ဂဲၤလိာ်ကွဲညီလၢသးမိၤကျ့ၤခံလိၤဘၣ်လဲၣ်. ဖဲန့ၣ်နီၤ, မ့မ့ၢ်လၢအတံလၢ်ကံအီၤဒုန့ၣ် ကွၢ်ဃီၤက့ၤယပၢ်မဲာ်သၣ်လၢဟ့ယိာ်ဒီး တဲထီၣ်က့ၤဝဲဒၣ်လၢ တဘၣ်လိၣ်နကိးယၤလၢလၢ်ကံတဂ့ၤ, ယၤအံၤတမ့ၢ်လၢ်ကံဘၣ်. ပှၤသဝီဖိသ့ၣ်တဖၣ်လၢအဟဲကွၢ်တၢ်သ့ၣ်တဖၣ်န့ၣ်နီၤ ဆိကမိၣ်ဝဲဒၣ်, တံလၢ်ကံတဂၤဒုးပျုၢ်လံဧါသၢ. တနီၤနီၤဟီဒုန့ၣ် ဆိကမိၣ်ဒီးတဲဝဲဒၣ်လၢ ကဘၣ်မ့ၢ်တၢ်တဂ့ၤတၢ်တဝါဘၣ်ထီၣ်ဒိးအီၤလီၤဧါသၢ. နမ့တမ့ၢ်အူလၢ်ကံဘၣ်န့ၣ် နၤအံၤမတဂၤလဲၣ် မ့ၢ်ကၢ်န့ၣ်. ယၤအံၤယမံၤလၢ ခင်ဆွေ, မါခင်ဆွေလီၤ. မါခင်ဆွေဖဲလဲၣ်တဂၤလဲၣ်. သးပှၢ်, ယၤအံၤယကဲဝဲဒၣ် နပှၤသဝီဖိမါခင်ဆွေမး နတသ့ၣ်ညါယၤ. လီၤဂာ်ဒ်သိးဒီးယပၢ်တဂၤ ဆိကမိၣ်ထံတၢ်န့ၣ်လီၤ. မ့မ့ၢ်လၢယၤဟီဒုန့ၣ် ယသ့ၣ်ညါပာ်စၢၤလံအဃိသတးဒီး ယလဲၤစံၣ်ဃီၤလၢယပၢ်ကပၤဒီး ယကွၢ်ဃီၤဝဲဒၣ်အူလၢ်ယံၤဒီး ယတဲအီၤလၢ နၤန့ၣ် ပှၤသူၣ်ဘုဖိ မၢ်မၢ်ခ့ၣ်စွ့ၤတမ့ၢ်ဧါ. တုၤလၢယကးအီၤဒ်န့ၣ်ဘျီဒုန့ၣ် အတံလၢ်ကံတဂၤ ကျၢၢ်ကျးလီၤဝဲဒၣ်အခိၣ်တထံၣ်ဃီန့ၣ်လီၤ. ပှၤသဝီဖိသ့ၣ်နာ်က့ ပှဲၤဒီးတၢ်လီၤကမၢကမၣ်ယၤဒီး တၢ်လၢမၢ်ခ့ၣ်စွ့ၤန့ၣ် အကဲဝဲဒၣ်ပှၤသူၣ်ဘုသူၣ်ဟုအခိၣ်မး, ခီဖျိလၢအအီၣ်ကမၣ်ဆၣ်အဃိသတးန့ၣ် အသံတမ့ၢ်ဧါ. ဖဲန့ၣ်ယပၢ်န့ၣ် တဲကဒီးဝဲဒၣ်, တမ့ၢ်ဘၣ်, နၤန့ၣ်မၢ်ခ့ၣ်စွ့ၤဧါ, မ့မ့ၢ်မၢ်ခ့ၣ်စွ့ၤဒီး ခ့ၣ်စွ့ၤ, ယကတဲနၤကနၣ်နီၤ, နၤဒီးအတံလၢ်ကံန့ၣ် ဘၣ်ဆၢလီၤသးမနုၤလဲၣ်. နဲနကျဲအိၣ်ဒီးနလဲၤယၤ, အဝဲဒၣ်အကျဲအိၣ်ဒီးအကလဲၤဒၣ်ဝဲမး, ဘၣ်မနုၤဃိလၢနဘၣ်မၤတံာ်တာ်အီၤလဲၣ်. တုၤလၢယပၢ်တဲအီၤဒ်န့ၣ်ဘျီဒုန့ၣ်နီၤ, မၢ်ခ့ၣ်စွ့ၤတဂၤ နံၤထီၣ်ဝဲဒၣ်ဒီးအကလုၢ်ဖးဒိၣ်ဒီး အဝဲန့ၣ်ဘၣ်ဆၢလီၤသးဒီးယၤဝဲသ့ၣ်, တၢ်ဖုပှၢ်တဂၤအံၤ, ပသံလၢအစ့ပူၤဘျီဒုန့ၣ် ပကလၤန့ၣ်ဒ်သိးလဲၤတန့ၢ်က့ၤတန့ၢ်နီတကၠိၢ်ဘၣ်အဂီၢ်န့ၣ် အဝဲဘုၣ်ပာ်ပှၤလၢအစ့ပူၤန့ၣ် န့ၢ်အနံၣ် 20 လံ. မ့ၢ်ဒ်န့ၣ် မၢ်ခ့ၣ်စွ့ၤ, နလိၣ်ဘၣ်မနုၤလဲၣ်, နအဲၣ်ဒိးမနုၤဒ်လဲၣ်. တနံၤညါအံၤန့ၣ် အကဘၣ်ဒုးအီၣ်ဝဲအဆၣ်, အတဒုးအီၣ်ဝဲဘၣ်. အဃိသတးန့ၣ်န့ၣ် ပသးတမံနီတစဲးဘၣ်, ပတက့ၣ်နၤနီတစဲးဘၣ်. ပမ့ၢ်အီၣ်ဘၣ်အညၣ်မး ပသးကမံလီၤ. ပမ့ၢ်အီၣ်ဘၣ်တၢ်ဖုပှၢ်တဂၤအံၤအညၣ်မး ပသးကမံလီၤ. ဖဲန့ၣ် ယပၢ်အီၤဒုန့ၣ် တဲထီၣ်က့ၤလၢ တၢ်ကဲထီၣ်သးတသ့ဘၣ်န့ၣ် သုတဘၣ်လိၣ်တဲတဂ့ၤတထံၣ်ဧါ. ယပၢ်တဲထီၣ်ဒ်န့ၣ်ဘျီဒုန့ၣ်နီၤ, အူလၢ်ကံတဂၤ ယၤထီၣ်ဝဲဒၣ်အစုဒီး ဒဲကၠိဝဲဒၣ်ယပၢ်မဲာ်လၢအယံၤလီၤ. ဘၣ်ဆၣ်သနာ်က့လၢကလံၤကျါန့ၣ် ကလံၤဟဲညါဟူးတထံၣ်ဃီဒီးနီၤ, ယပၢ်အနၢ်ပၤထံးသီၣ်ထီၣ်ဝဲဒၣ်ဖၠါကလးဒီး ယပၢ်တဂၤ အူတရံးဘၣ်အသးတထံၣ်ညါ. ပထံၣ်တၢ်သ့ၣ်တဖၣ်အံၤဒီးနီၤ, အကဲထီၣ်တၢ်လီၤဆီလၢပဂီၢ်ဒိၣ်မး. ယပၢ်ဒီးအူလၢ်ကံန့ၣ် အနီၢ်ဖုၣ်ထီလီၤသးဖးဒိၣ်ညါ. ဖဲန့ၣ်နီၤ တဲပြဲၢ်မုၣ်န့ၣ် တဲထီၣ်ဝဲဒၣ်လၢ နတဘၣ်လိၣ်ဟဲနုာ်လီၤစိးလၢပကျါဘၣ်. တၢ်ဖုပှၢ်တဂၤအံၤ ယကဘၣ်ရှင်းစရီဒီးအီၤလီၤ. မ့မ့ၢ်လၢယၤအီၤဒု ယအိၣ်လၢတၢ်ကပၤဒီး ပှၤဒဲယပၢ်မဲာ်ဘျီဒု ယတူၢ်ကန့ၢ်ဝဲလဲၣ်နီၤ. ယၤနာ်သ့ၣ် ယလဲၤစံၣ်ထီၣ်လၢယပၢ်မဲာ်ညါယၤဒီး ယကွၢ်ထံကွၢ်ဆးယပၢ်မဲာ်ဒီး စုလီၢ်ယဲၢ်ဘိအံၤန့ၣ်နီၤ အိၣ်တီၢ်ဝဲဒၣ်လၢယပၢ်ဘီပာ်လိၤန့ၣ်လီၤ. တဲပြဲၢ်မုၣ်အံၤဒဲဒၣ်အဆ့ၣ်ဆူၣ်ထဲလဲၣ်ဒု သုဆိကမိၣ်ကွၢ်သု. ဖဲန့ၣ်နီၤ ယကွၢ်ဃီၤဒၣ်လၢတဲပြဲၢ်မုၣ်အိၣ်တကပၤဒီး ဟ့ၣ် တဲပြဲၢ်မုၣ်, တၢ်ဝံတၢ်ကလၤမုၣ်, နဘၣ်လိၣ်မၤယပၢ်ကါအံၤဘၣ်. ဖဲန့ၣ်နီၤ တဲပြဲၢ်မုၣ်တဂၤအံၤ ဆီၣ်လီၤအယီၢ်ဒ့ဒီး ယၤထီၣ်အစုဒ်သိးဒီး အကဒဲယမဲာ်က့ၤ. ဖဲန့ၣ် တၢ်ကလုၢ်သီၣ်ထီၣ်လၢ အိၣ်ပတုာ်တထံၣ်ဧါ. ယကွၢ်ဃီၤဒီး ဘၣ်လၢ တၢ်နါအတံၤဘၣ်သး ဟဲထီၣ်လၢယကပၤန့ၣ်လီၤ. တုၤလၢအတံၤဘၣ်သးတဲအီၤဒ်န့ၣ်မးဒီး တံလၢ်ကံတဂၤ ပာ်လီၤက့ၤအစုဒီး ကွၢ်ဟ့ကွၢ်ကျိၣ်ဝဲဒၣ် တၢ်နါအတံၤဘၣ်သးန့ၣ်လီၤ. တံၤဘၣ်သးတဲထီၣ်ကဒီးလၢ ယတအဲၣ်ဒိးနုာ်လီၤစိးလၢနသုကျါဘၣ်. ဘၣ်ဆၣ်သနာ်က့ခီဖျိလၢနဒဲဝဲဒၣ်သးပှၢ်အမဲာ်ဒီး နမၤစိးပှၤလၢအဃၣ်ဃၢၤအဃိသတးန့ၣ် ယဘၣ်နုာ်လီၤပာ်လၢနသုကျါလီၤ. ယကတဲနသု တဲပြဲၢ်မုၣ်သ့ၣ်, က့ၤဝံၤအခါအံၤထံၣ်ဧါ, က့ၤဝံၤ. တက့ၤဘၣ်, တက့ၤဘၣ်. ပမ့ၢ်အီၣ်ဘၣ်တၢ်ဖုပှၢ်တဂၤအညၣ်မး ပကက့ၤလီၤ. တဲပြဲၢ်မုၣ်သ့ၣ်တဖၣ်န့ၣ် က့ၤတဲက့ၤဝဲဒၣ်အတံၤဘၣ်သးဒ်န့ၣ်န့ၣ်လီၤ. အတံၤဘၣ်သး သးပှံၢ်ထီၣ်တၢ်ဒိၣ်မး. တၢ်လၢအတံၤဘၣ်သးန့ၣ် ညီနုၢ်အမဲာ်သၣ်န့ၣ် နံၤကမှံထီဘိလီၤ. တသးဒိၣ်ထီၣ် တသးဟဲထီၣ်ထီၣ်တၢ်ကြီကြီဘၣ်နီၤ. တုၤလၢတံၤဘၣ်သးသးပှံၢ်ထီၣ်တၢ်ဘျီဒုန့ၣ် နဆိကမိၣ်ကွၢ်သု, လီၤပျံၤဒိၣ်မးန့ၣ်လီၤ. အတံၤဘၣ်သး နဲၣ်ဃီၤဝဲဒၣ်အစုလၢတဲပြဲၢ်မုၣ်အိၣ်ဒီးနီၤ, ဟ့ၣ်, တၢ်ပိာ်မုၣ်, တဲပြဲၢ်မုၣ်ဧၢ, ယတဲနၤဟးထီၣ်က့ၤဝံၤအခါအံၤတမ့ၢ်ဧါ. မ့မ့ၢ်လၢတဲပြဲၢ်မုၣ်ဟီဒုန့ၣ်နီၤ ဆီၣ်လီၤအယီၢ်ဒ့ဒီး ကွၢ်ဟ့ကွၢ်ကျိၣ်ဝဲဒၣ်အတံၤဘၣ်သးယၤဒီး အတံၤဘၣ်သး စဲးနဲၣ်ဃာ်ဝဲဒၣ်အစုလၢတဲပြဲၢ်မုၣ်တဂၤအံၤအိၣ်န့ၣ်လီၤ. ဖဲန့ၣ်အဆၢကတီၢ်နီၤ အတံၤလၢ်ကံတဂၤအံၤ အစုသ့ၣ်တဖၣ်က့ၣ်ထီၣ်ကူထီၣ်ဒီးနီၤ လီၤဂာ်ဒ်သိးဒီးပှၤကဂဲၤကလံၣ်အသိးန့ၣ်လီၤ. ဘၣ်မနုၤဃိလဲၣ် လၢအတံၤလၢ်ကံလိၤအံၤန့ၣ် တဲပြဲၢ်မုၣ်နုာ်လီၤဒိးဃာ်အီၤတမ့ၢ်ဧါနီၤ. ပှၤသဝီဖိသ့ၣ်တဖၣ်ဒီးပှဲၤဒီးတၢ်လီၤထုးန့ၢ်သူၣ်ထုးန့ၢ်သးဒီးကွၢ်ထံကွၢ်ဆးဝဲဒၣ်ယၤဒီးနီၤ. ဖဲန့ၣ် တဲပြဲၢ်မုၣ်န့ၣ်နီၤ အတံၤလၢ်ကံန့ၣ်နီၤ တဲထီၣ်ဝဲဒၣ်လၢ နပျၢ်လီၤယၤန့ၣ်ဧါ, ဒီးနတၢ်ကူၣ်ဘၣ်ကူၣ်သ့အပတီၢ်ဖိန့ၣ် နဟဲဖီၣ်ဃာ်ယၤက့သ့ၣ်. မ့မ့ၢ်လၢအတံၤဘၣ်သးဟီဒုန့ၣ် နဲၣ်ဃီၤအစုဒီးတဲဝဲဒၣ်လၢ နတဘၣ်လိၣ်တဲဆၢယၤနီတစဲးဘၣ်. အခါအံၤန့ၣ် ယမၢနဂဲၤကလံၣ်န့ၣ် ဂဲၤကလံၣ်တထံၣ်ဧါ, နဘၣ်သးဂဲၤကလံၣ်တမ့ၢ်ဧါ, ဂဲၤတထံၣ်အီၤ. ဖဲလၢအတံၤဘၣ်သးဟ့ၣ်လီၤဝဲဒၣ်တၢ်ကလုၢ်ဝံၤတထံၣ်ဃီဒီး တံၤလၢ်ကၠံတဂၤ ဂဲၤကလံၣ်ဝဲတထံၣ်န့ၣ်နီၤ စုသ့ၣ်တဖၣ်က့ၢ်ကွီၤဒီးမးလီၤ. အခီၣ်သ့ၣ်တဖၣ်ထုးထီၣ်ဝဲဒၣ်မဲာ်ညါလီၢ်ခံ အစုသ့ၣ်တဖၣ်န့ၣ် ဂဲၤကလံၣ်ညါကၢ်သိး စၤမ့သားတဂၤန့ၣ်လီၤနီၤ က့ၢ်ကွီၤဒီးမးလီၤ. ဖဲန့ၣ်နီၤ အတံၤဘၣ်သးန့ၣ် တဲကဒီးအီၤလၢ ကဲ, နဂဲၤကလံၣ်ကၢအံၤလီၤဒုး တၢ်ဒိတၢ်ပှီၢ်တပၣ်ဘၣ်ဒုး တပုၢ်တပၣ်ဘၣ်ဒုး ကွၢ်တမုာ်ဘၣ်. ကဲ အဃိသတးန့ၣ် မၤသီၣ်ထီၣ်တၢ်ဒိတၢ်ပှီၢ်တပုၢ်ကလုၢ်တထံၣ်အီၤ. အတံၤဘၣ်သးဟ့ၣ်လီၤတၢ်ကလုၢ်ဒ်န့ၣ်တထံၣ်ဃီဒီးနီၤ တံၤလၢ်ကၠံတဂၤ ဂဲၤကလံၣ်တခီခီဒီးနီၤ ဒဲဝဲဒၣ်တပုၢ်လၢအကိာ်ပူၤန့ၣ်လီၤနီၤ. ဂဲၤကလံၣ်တခီခီဒီး ဒဲဝဲဒၣ်တပုၢ်လၢအကိာ်ပူၤန့ၣ်လီၤယၤဒီး အတံၤလၢ်ကၠံတဂၤ ဂဲၤကလံၣ်ဒီးပှီၢ်ဝဲဒၣ်တပုၢ်လၢအကိာ်ပူၤန့ၣ်နီၤ ယံာ်ထီၣ်ဝဲဒၣ်လၢ 1 နၣ်ရံၣ် 2 နၣ်ရံၣ်ဒီး လၢအထးခိၣ်န့ၣ် တဲထီၣ်က့ၤဝဲဒၣ်လၢ ဘၣ်လံ ဘၣ်လံ ဘၣ်လံ, ယဂဲၤကလံၣ်ဘျဲလံ, ယဂဲၤကလံၣ်ဘျဲလံ. တဲဝဲဒ်န့ၣ်ဝံၤဒီး အတံၤလၢ်ကၠံတဂၤ တနီၤနီၤတရဲၣ်ရဲၣ်ထီၣ်ဒီး လီၤဃံၤဝဲဒၣ်လၢဟီၣ်ခိၣ်လိၤတထံၣ်ဃီန့ၣ်လီၤ. အဖိမုၣ်အဖိခွါသ့ၣ်တဖၣ်န့ၣ်နီၤ ဟဲဖီၣ်ဃာ်ဝဲဒၣ်အီၤန့ၣ် အတံၤလၢ်ကၠံတဂၤ တုၤလၢအနီၣ်ထီၣ်သးဘျီဒုန့ၣ် လီၤဂာ်ဒ်သိးဒီး အတသ့ၣ်ညါတၢ် အတကျၢၤတၢ်နီတမံၤဘၣ်အသိးန့ၣ်လီၤ. အမဲာ်ချံန့ၣ် ဟးကွၢ်ဝဲဒၣ်ပှၤသဝီဖိသ့ၣ်တဖၣ်ဒီး ဘၣ်မနုၤဃိလၢပှၤဘၣ်ဟဲကွၢ်ယၤလဲၣ်ယၤဒီးနီၤ, ဘၣ်မနုၤဃိလၢပှၤဘၣ်ဟဲအိၣ်ဖှိၣ်ရိဖှိၣ်ညီတဘၢဘၢညါလဲၣ်. ဖဲန့ၣ်အဆၢကတီၢ် ယဟးဃုကွၢ်က့ၤအတံၤဘၣ်သးတဂၤ ယတထံၣ်အတံၤဘၣ်သးလၢၤဘၣ်. ယကွၢ်လၢကျဲသဝီကျဲမုၢ်ပူၤန့ၣ် တံၤဘၣ်သးတဂၤ ပာ်ဝဲဒၣ်အစုလၢအချၢဃံတပၤဒီး က့ၤဝဲဒၣ်လံန့ၣ်လီၤ. လၢခံဘျီဒုန့ၣ်နီၤ အတံၤလၢ်ကၠံန့ၣ် အအၢၣ်လီၤအတၢ်ကမၣ် မ့ၢ်ယဘုၣ်ဘၣ်တဲပြဲၢ်လီၤနီၤ, ပှၤဟဲသူၣ်ဘုလၢယစံာ်ပူၤ ပိာ်မုၣ်ဖိနွံဂၤန့ၣ်နီၤ တုၤလၢအသံဘျီဒုန့ၣ် ယမၢအီၣ်ဘၣ်အကလၤလီၤ, ယဘုၣ်ပာ်ဘၣ်အဝဲသ့ၣ်ကလၤလီၤ, ဒီးယဒုးအီၣ်အဝဲသ့ၣ်ကျီၢ်ညၣ်ကိးဟါဒဲးကိးနံၤဒဲးလီၤ. တၢ်တနံၤခီဖျိလၢယတဒုးအီၣ်ဘၣ်ဘၣ်အဃိသတးန့ၣ်နီၤ အဝဲသ့ၣ်မၤဆူးမၤဆါက့ၤယၤလီၤယၤဒီးနီၤ အတံၤလၢ်ကၠံန့ၣ် အၢၣ်လီၤအတၢ်ကမၣ်ဒီးနီၤ တဲပၠးက့ၤဝဲဒၣ်န့ၣ်လီၤ. မ့ၢ်အတံၤတၢ်နါဘၣ်သးဒီး တဲပြဲၢ်မုၣ်လၢစံာ်ပျီပူၤ တၢ်တဲဖိတယုၢ်အံၤန့ၣ် ကတၢၢ်က့ၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ဒီပုၢ်ဝဲၢ်သ့ၣ်အဲၣ်ဒိးဒိကနၣ်တၢ်တဲဖိမနုၤဒ်လဲၣ်န့ၣ် comment လီၤသ့န့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.